ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနီၤနီၤ, တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးန့ၢ်သုလၢ တၢ်တဲအသီတဖျၢၣ်နီၤနီၤ, ဘၣ်ဃးလၢမိၤဆိ, မိၤဆိတဖျၢၣ်န့ၣ် ယယုၢ်ဒီးခိၣ်တီလၢ မိၤဆိဖါတကိး လူၤဝဲဒၣ်ဘီသိၣ်ဝံနါနီၤနီၤ. အဃိန့ၣ် တၢ်လၢမိၤဆိဖါတကိး လူၤဒၣ်ဘီသိၣ်ဝံနါဒီး အစဲးတအိၣ်ဘၣ်, အိၣ်ဒၣ်တကူာ်ဂီၢ်တကူာ်ဂီၢ်လီၤ. ဘၣ်မနုၤအဃိလဲၣ် တၢ်တဲတနီၤနီၤအိၣ်ဒီးအစဲးသ့ၣ်မတၤဒီး အထီသ့ၣ်မတၤဒီး ပှၤကနၣ်ဝဲတမုာ်ဘၣ်အိၣ်မး. အဃိယဆိကမိၣ်သးဖဲတၢ်တတီၤညါဒီး ယကတဲဆိဘၣ်ကတၢ်တဲလၢအိၣ်ဘၣ်တကူာ်ဂီၢ်တကူာ်ဂီၢ်သ့ၣ်တဖၣ်န့ၣ်နီၤနီၤ. တမံၤဂ့ၤတမံၤဂ့ၤန့ၣ်နီၤ, ပှၤကညီလၢကနၣ်မ့ၢ်မုာ် မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါဒီး ဘၣ်ဃးလၢကိးလဲၣ်ကိးဆဲတဂၤတဖျၢၣ်တဂၤတဖျၢၣ်န့ၣ်သ့. အဃိန့ၣ် တၢ်ဘျုးတၢ်ဘျုးဖးဒိၣ်လီၤ. တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ဘၣ်သးလၢၤဘၣ်, ဒီးပကလဲၤလၢမိၤဆိဖါတကိးန့ၣ်လီၤနီၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီအိၣ်ဝဲဒၣ်တဖျၢၣ်, သဝီတဖျၢၣ်န့ၣ်ဒ်ပှၤဟံၣ်ခိၣ်န့ၣ် အိၣ်ဒၣ်အဖျၢၣ် 20 20 ဘျဲၣ်ဘျဲၣ်လီၤ. ပှၤဒူဖိတဝီဖိန့ၣ် တၢ်တဲဝဲဒၣ် အဝဲတ့ဟံၣ်တ့ဃီဒ်သိးလၢညါအိၣ်ဒၣ်ကစၢၢ်ခိၣ်ကလိကျါန့ၣ် တၢ်တၢ်အါတက့ၢ်လၢပှၤတ့လၢဖုဒါ ပှၤမၤလၢတလးအီလၣ် ကဟီလၣ် ကဟံးလၣ် အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. တ့ဟံၣ်တ့ဃီနာ်က့သ့ၣ် တၢ်တဲဝဲတဖျၢၣ်ဒီးတဖျၢၣ်န့ၣ် အဘၢၣ်စၢၤဒုးအိၣ်ဖးယံၤက့ၤ အတဝီတဖျၢၣ်န့ၣ် ဖးထီညါက့ၤနၤ တၢ်တဲဝဲ. အဃိန့ၣ် ပှၤဒူဖိတဝီဖိန့ၣ် လုၢ်လီၤအသးသမူလၢတၢ်ဖဲးအီၣ်ဃုာ်ဖဲးအီၣ်သံ တၢ်ထူစံာ်ထူပှဲၤ မၤကစုအီၣ်ကစု, တနီၤနီၤလၢမုၢ်လံၤမုၢ်ပှၢ်သ့ၣ်မတၤ ဒီးမုၣ်ကနီၤဖိသၣ်ခွါတနီၤနီၤန့ၣ် မ့ၢ်ချုးမ့ၢ်ဒါန့ၣ် လဲၤထီၣ်လၢခ့ပူၤလၢပှၢ်ပူၤ ဟးဃုဝဲဘၣ်ဃးလၢပီၤဧါ မ့ၢ်သ့ၣ်ဂံၢ်ဝၣ်စဲဧါ, ဟဲက့ၤပာ်ဝဲဒၣ်န့ၣ် မၤဃ့ပာ်ဝဲဒီးအိၣ်တနီၤ. တဘျီန့ၣ် တၢ်တဲတုၤလၢတလါတဘျီ, တလါတဘျီန့ၣ် အဝဲသ့ၣ်လဲၤလီၤဆါဝဲဒၣ်လၢသဝီဖးဒိၣ်လၢဘူးထီၣ်လၢဝ့ၢ်လံန့ၣ်တကပၤန့ၣ် မ့ၢ်ဘၣ်လဲၤတလဲၣ်ဒီး ကဘၣ်လဲၤတဒီနံၤယါယဲနၤ. အဃိန့ၣ် ဖဲသဝီတဖျၢၣ်န့ၣ်အပူၤဒီး မ့ၢ်ဘၣ်ဃးဒီးမိၤဆိဒီး တၢ်တဲဝဲဒၣ် မိၤဆိဒီးအိၣ်တဘျုးဂၤညါ, တမ့ၢ်ဖဲသဝီတဖျၢၣ်ပူၤန့ၣ် အိၣ်ဒီးမိၤဆိဖးဒိၣ်တဂၤနၤ, မိၤဆိဖးဒိၣ်တဂၤန့ၣ်ဒီး အသးနံၣ်န့ၣ်ကဘၣ် 50 50 ဘျဲၣ်ဘျဲၣ်ယံၤလံ မိၤဆိတဂၤန့ၣ်. တမ့ၢ်န့ၣ် အဝဲပျၢ်စုပျၢ်ခီၣ်တကဲမိၤဆိလၢၤဘၣ်ဒီး ကန့ၢ်ဝဲဒၣ် 4 နံၣ် 5 နံၣ်ယဲၢ်လံ. အဃိန့ၣ် တၢ်တဲပှၤဒူဖိတဝီဖိန့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီ တလါဘၣ်တလါ ထီၣ်ဘးလၢအနံၣ်တဖးနံၣ်နၤဧၢ. အိၣ်တၢ်တဲန့ၣ် ဘူးထီၣ်တုၤလီၤလၢတၢ်စူၤလီၤသီဒီးနၤ, တုၤလီၤဖဲတၢ်စူၤလီၤန့ၣ် တၢ်တဲဒၣ်ပှၤတၢ်အၢတၢ်သီဒီး တၢ်သံတၢ်ပှၢ်ဒ်ဟဲကဲထီၣ်အသးလံနၤ. ဟဲကဲထီၣ်သးန့ၣ် တၢ်တဲဒၣ်ဘီသိၣ်အိၣ်ဝဲဒၣ်တဒုနၤ, ဘီသိၣ်ဖးဒိၣ်တဒုန့ၣ် ဟဲလီၤမၤတၢ်ဝဲညီလၢဒူပူၤလၢသဝီပူၤန့ၣ် ဘၣ်မနုၤဃိလဲၣ် ဘၣ်တဟါန့ၣ် ကဘၣ်လၢမုၢ်ဃ့လီၤခဲန့ၣ် တၢ်အၢအၢ အၢအၢအၢနၤဧၢ, တၢ်ပိာ်ခွါအိၣ်ဒၣ်ခံဂၤနၤဧၢ ဒီသကိးန့ၣ်, တၢ်ဒီသကိးခံဂၤန့ၣ် ဘၣ်လၢလဲၤလၢဃုာ်လဲၤလၢသံၣ်ဟဲက့ၤလီၤ, ဘၣ်ဖဲ 5 နၣ်ရံၣ်ဘျဲၣ်ဘျဲၣ်န့ၣ် ဟဲက့ၤလၢကျဲဒ်သိးညီနုၢ်အသိးန့ၣ်ဒီး တၢ်ဒူသဝီပူၤဒီးဒူသဝီခိၣ်ဃၢၤဒီး တၢ်ဂ့ၢ်ကီတအိၣ်ယံၤဘၣ်. ဟဲက့ၤဒီးဖဲတၢ်လီၢ်ဖဲန့ၣ် တခွ့တခွါန့ၣ်ဒီးသ့ၣ်ဒီးဝါဒီးအါဒီးက့ၤ ဟဲက့ၤ ဟဲက့ၤ ဟဲက့ၤလၢတၢ်ဘၢၣ်စၢၤန့ၣ် တကၠိဖိန့ၣ်လၢတၢ်မဲာ်ညါကတၢၢ်တဂၤနၤဧၢ, အဝဲဟဲက့ၤတဲတၢ်သီၣ်နံၤနူနံၤနူ ဟဲက့ၤတၢ်မဲာ်ညါလၢသကိးန့ၣ် ဟဲက့ၤတၢ်လီၢ်ခံ ကဲရဲၣ်တဲာ် ကဲရဲၣ်တဲာ် တဟဲက့ၤတကြဲးဒဲးယံၤဘၣ်. ဖဲန့ၣ်သတူၢ်လၢန့ၣ် ဘီသိၣ်ဖးဒိၣ်တဒုန့ၣ် အိၣ်ဖဲလဲၣ်သ့ၣ်ညါဘၣ်. ကၠိဖိန့ၣ် ညိဒီးဖိထီၣ်ဖဲတၢ်ဘၢၣ်စၢၤန့ၣ် ဘၣ်ဝဲဖဲတၢ်မဲာ်ညါန့ၣ် ဝ့ၢ်တၢ်ကိးပသူ တဘျီန့ၣ် တၢ်စံၣ်ကၠီၤတဝံၣ်ဃုာ်ဒ်န့ၣ် ထီၣ်ဝဲဒၣ်ဖဲပှၢ်ပူၤန့ၣ် တဘျီန့ၣ် မ့မ့ၢ်လၢတကိးခွါန့ၣ် လီၤကမၢလီၤကမၣ်ဒီးယဲန့ၣ် ဆၢထၢၣ်ကွၢ်တၢ်မဲာ်သၣ်ချံကျိၣ်ကိာ်ပူၤအီၤထီၣ်မးနီၤ, ဒီးဘီသိၣ်တဒုဒီးစံၣ်တဝံၣ်တကိးဖဲမဲာ်ညါလံတက့ၢ်နၤဧၢ, တၢ်ဖဲသဝီခိၣ်ထီလီၤဒီး ဘီသိၣ်တဒုမ့ၢ်ဒိတၢ်လဲၣ်, ဆၢထၢၣ်ကွၢ်တဖျၢၣ်ဖိတုၤလၢ ကၠီၣ်ထံသးမူးမူးနီၢ်နီၢ်လီၤန့ၣ် ပှၤ ဖျၢၣ်ဖိန့ၣ် ဖးပျဲခးချံဒီးဟဲက့ၤစံၣ်လံ, ဟဲက့ၤစံၣ်ဒီးဟဲက့ၤစံၣ် ဟဲက့ၤစံၣ်တုၤလၢဒူပူၤသဝီပူၤန့ၣ် ဟဲက့ၤကိးပသူပတီၤဒီးဟီၣ်ဒီးယဲၢ်စုတနီၤခီတနီၤ, ပှၤဘျီန့ၣ် ပှၤဒူဖိတဝီဖိတဲဘျီဖိဒိၣ်, ဝဲဒၣ်န့ၣ် ဟဲက့ၤကိးပသူကိးပတီၤနဟီၣ်နယဲၢ်မး ဘၣ်ဘၣ်ဘၣ်မနုၤလီၤဒ်တဲ, ဒီးဘီသိၣ်အီၣ်ဝဲညီ ဘီသိၣ်အီၣ်သးတကိး ဘီသိၣ်အီၣ်သးတကိးတဝဲဒၣ် ဟါ, ဒီးအီၣ်မတၤတဂၤလီၤ, ကိးပၠးဝဲအမံၤအသၣ်ဃဲၤဃဲၤကလီၤန့ၣ် တဘျီန့ၣ် ပှၤလဲၤကွဲးလၢတဝီသးပှၢ်ဟံၣ်န့ၣ်, ပှၤလဲၤကွဲးဒီးဖဲတဝီသးပှၢ်ဟံၣ်န့ၣ် တၢ်တဲ တဝီသးပှၢ်ကွၢ်ဒီးဖိဒိၣ်ဒီးန့ၣ် စုတနီၤခီၣ်တနီၤမးလီၤမၢ်ဒံးဘၣ်, ဖိလီၤဖိဒိၣ်, နတိၢ်ဘီသိၣ်န့ၣ် ဖဲလၢတကပၤလီၤ ဖဲလၢတီၤလီၤ, တဲဟဲက့ၤဘိၣ်ကတုၤလၢတဝီပူၤလံတဲဝဲဒၣ် ဒီးဘီသိၣ်တဒုန့ၣ်အိၣ်ဖဲလဲၣ်တဲဝဲဒၣ် တသီၣ်တသဲကၠိဖိညိတဖိပှီၤဝဲဒၣ်သးတကိးန့ၣ်ဒီး စံၣ်တွံၢ်လီၤဝဲတဘျီဃီန့ၣ်, တချုးလၢသးတကိးသံဘၣ်ဒံးဘၣ်ဒီးကတူၢ်ဘၣ်တၢ်ဃးဃ့ ဒီးကိးပသူဒီးကိးပတီၤဖဲန့ၣ် အိၣ်ဟဲကျဲဖဲလဲၣ်သ့ၣ်ညါဘၣ် ဘီသိၣ်ဒ်တပြံဘီသိၣ်ဘၣ် တၢ်တဲအီၤတဝီသးပှၢ်ဧၢ တဘျီတဝီသးပှၢ်နာ်က့သ့ၣ်န့ၣ် တဲတဲဒၣ်, ပ ဝါ ကိးထီၣ်သးဒ် ကဲ ဖိဒိၣ် တမံၤမံၤတမံၤမံၤဒီး နလဲၤကိးဝဲဒၣ် ပှၤသံတဂၤန့ၣ် အကၠီထံၣ်ဧါ မိၤဆိဖါတကီၤန့ၣ် အဘျီန့ၣ် တၢ်ပိာ်ခွါန့ၣ်လဲၤစံၣ်ဝဲန့ၣ် လဲၤစံၣ်တူၢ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 ် လဲၤစံၣ်တဂုၤဝဲဒၣ်ဖဲ ဖါတကီၤဟံၣ်ဃီထံးလီၤဒီး ကိးဝဲဒၣ်ဝ့ကၠီ ဝ့ကၠီ ဘၣ်လီၤတၢ်တဲအီၤ ပုၢ်ဒ့ဘၣ်မံမံၤအီၤ တၢ်အံၤဒ်တဝီသးပှၢ်မ့ၢ်လဲၤလၢအိၣ်ကၠိဖိ တၢ်ဂ့ၢ်တၢ်ကျိၤဒ်ဂ့ၢ်ဂီၤအူလီၤ. ဟ့ ဒီးမတၤဒ်တၢ်ဂ့ၢ်တၢ်ကျိၤလီၤ. တယာ်တဘၣ်ဘၣ်ဒ်ဒၣ် ခါခါန့ၣ်လဲၤကၠီၤဆိလၢနကျိနဝၣ်န့ၣ်နဟါ ပှၤမိၤဆိဖါတကီၤန့ၣ် တမ့ၢ်လၢညါပှၢ်ဘၣ် ပှၤကညီ 20 ဘျဲၣ်လီၤ. 20 ဘျဲၣ်ဒ်သိးလၢမိၢ်ပၢ်ဖံဖုခ့လၢညါဒီး ပှၤပာ်လၢဒိၣ်တုာ်ခိၣ်ပှဲၤလံ. တဒ်သိးခံခါဘၣ် 25 26 န့ၣ် လဲၤပှၢ်အီၣ်ပှၢ်ဟးဟးလဲၣ်. တဘျီန့ၣ် တၢ်တွဲဒၣ်က့ၤဟံးန့ၢ်ဝဲထၢၣ်ဖိမီၤဖိဒီးစံၣ်လီၤဒီးလဲၤပျးဝဲသကိးခံန့ၣ် လဲၤတုၤလီၤန့ၣ် ပှၢ်စးဝဲဒၣ်ပှၤဒူၣ်ဖိထီဖိဒီး ပှၤတတဲပျးနီတဂၤဘၣ်နၤဧၢ. ဘၣ်မနုၤဃိလဲၣ် အဝဲသ့ၣ်သ့ၣ်န့ၣ် အိၣ်ဝဲဒၣ်န့ၣ် ဒီပုၢ်ဝဲၢ်ခံဂၤလီၤ အကဲဒၣ်ဖိဃဲလီၤ. မိၢ်တအိၣ်ပၢ်တအိၣ်ဘၣ် မ့မ့ၢ်လၢမုၢ်အဖါတံၢ်အိၣ်အတအိၣ်ဒီးတတဲဘၣ် တဲလၢဖိဃဲလီၤ. မိၤဆိဖါတကီၤန့ၣ် အိၣ်လၢအပုၢ်ဒ့န့ၣ် ပှၢ်နၤ တဝီသးပှၢ်ကွၢ်ကဲ တၢ်တဲအီၤဖိဒိၣ် သးကတဲပျးနၤ တၢ်ဂ့ၢ်တၢ်ကျိၤတခါဒီး ပာ်သူၣ်ပာ်သးမ့ၢ်သ့အီၤဒ်ဒဲး ဒီး ကစၢ်တယာ်တၢ်ခိတၢ်ခံတဘၣ်နၤ ဒီး တၢ်တဲအီၤတဝီသးပှၢ် တဲသ့ၣ်မနုၤမတၤဒုးတၢ်ဂ့ၢ်တၢ်ကျိၤလီၤ. တဘျီန့ၣ်တဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤလၢ နပုၢ်ဒ့ခွါန့ၣ် ဟဲက့ၤလၢဃုာ်လၢသံၣ် လဲၤဃုအီၣ်ဃာ်တၢ်ဖဲဃုာ်လီၢ်ခံန့ၣ် တဘျီန့ၣ်ဒီး ဟဲက့ၤဝဲဒၣ်ဒီးသကိးခွါတဂၤအံၤမး ဟဲက့ၤတၢ်ဘၢၣ်စၢၤန့ၣ် ဘၣ်တဂၢၢ်ဒီးဘီသိၣ်ဖးဒိၣ်တဒုန့ၣ် တဲပျးဝဲကတၢၢ်လီၤန့ၣ် ဝဲမိၤဆိဖါတကီၤန့ၣ် မဲာ်ထံလီၤမးယလီၤနၤ ဝဲသူၣ်ဘၣ်ဖှီၣ်သးဘၣ်ဖှီၣ် အ့ၣ်တဃံၤမဲာ်ညါ ကြံ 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 ကြံနၤ ကဲမ့ၢ်လၢတဝီသးပှၢ် မ့မ့ၢ်ဒ်န့ၣ်ဒုး မၤယံာ်မၤနီၢ်သးတသ့လၢၤဘၣ် ဘီသိၣ်တဒုဒုး ကဘၣ်လူၤဖးထီညါတထံၣ်တဲဝဲဒၣ်. တဘျီန့ၣ် အဝဲသ့ၣ်န့ၣ်လဲၤကွၢ်ဖဲဘီသိၣ်တဒုန့ၣ် က့ၤက့ၤတွံၢ်ဝဲဒၣ်ပုၢ်ဒ့လီၢ်န့ၣ် တဘျီန့ၣ် လူၤပျးဒီးလူၤပျး လူၤပျးဒီးလူၤပျးန့ၣ် လဲၤလူၤလဲၤလူၤဝဲဘီသိၣ်တဒုန့ၣ် ခီလီၢ်န့ၣ်ဒီး ပုၢ်ဒ့သွံၣ်န့ၣ်သွံၣ်လီၤညါကတၢၢ်တၢၢ်နၤ လဲၤလူၤပှဲၤဒီးလၢ ပှၢ်ကျါဘူးဒီးလၢသ့ၣ်တီၢ်ဝၣ်တီၢ်ကျါတတီၤန့ၣ် ဖဲတပီၤကျါတတီၤန့ၣ်နီၤ ခဲန့ၣ်ဒုးမုၢ်ဘိကဟါလံနၤ လဲၤထံၣ်ဝဲအပုၢ်ဒ့ကၠိၣ်န့ၣ် မ့မ့ၢ်လၢမဲာ်သၣ်ဒ်လီၤပှီၤမနၤလီၤပှီၤတၢ်အ့ၣ်ဃီၤပှၢ်တၢၢ်န့ၣ် မဲာ်သၣ်ချံန့ၣ် ဘိကဟဲဖျိးလၢတၢ်ချၢန့ၣ် အကိာ်ပူၤန့ၣ် အခါဂဲၤထံးန့ၣ်လီၤအီၣ်မနၤလီၤအီၣ် မ့မ့ၢ်လၢဖံးညၣ်ဆ့ကူဆ့ကၤဒုး ညၣ်ပြံညၣ်ပြဲးန့ၣ် ပှ့ၤလီၤကဖုမနၤလီၤကဖု ခံကိၢ်ညၣ်လီၤမၢ်ဘၣ်ဖဲန့ၣ် ပှၢ်ဖးပျဲၢ်ကွၢ်လၢအပုၢ်ဒ့န့ၣ် ဟီၣ်တၢ်ဖးညါ ဟီၣ်တဟီ ဟီၣ်တဟီ ဟီၣ်တဟီနၤ တဘျီဒီးပှၤမၤတဘၣ်နၤ တဝီသးပှၢ်ဒီး ဘၣ်တဲမုာ်ထီၣ်က့ၤအသး ဘၣ်ဟ့ၣ်ဂံၢ်ဟ့ၣ်ဘါထီၣ်က့ၤန့ၣ် တဘျီန့ၣ် ပှၤကၠီၤထီၣ်ဝဲအပုၢ်ဒ့ကၠိၣ်လီၤန့ၣ် ပှၤဟဲက့ၤကၠီၤလၢဒူပူၤတဝီပူၤ ပှၤဟဲက့ၤကၠီၤဝဲဒူပူၤတဝီပူၤန့ၣ် ပမ့ၢ်တဲလၢပုၢ်န့ၣ် မုၢ်ဝါထီၣ်ကဒီးတဂီၤလီၤဒီး အဝဲဒၣ်ပှၤလဲၤမၤဆးမသးလၢသီခါဖၠၣ်န့ၣ် ပှၤလဲၤမၤဘူၣ်မၤဘါဝံၤ ပှၤအိၣ်ထီၣ်က့ၤအီၤတဂၤ ပှဲၤဒီးတၢ်မဲာ်ထံမဲာ်နိနၤဧၢ တဘျီန့ၣ်လူၤဖးထီဝဲဘီသိၣ်အံၤလီၤ. လူၤဝဲနာ်က့သ့ၣ်လူၤဝဲတထံၣ်ဝဲတၢ်လီၢ်တၢ်ကျဲဘၣ်စ့နၤ. တဘျီန့ၣ် ပမ့ၢ်တဲဒီးလၢဖုန့ၣ် အိၣ်ဒီးဖဲန့ၣ်တနံၤဘၣ်တနံၤတသီဘၣ်တသီ ဘီသိၣ်တဒုန့ၣ် ဟဲလီၤအီၣ်ဝဲပှၤကညီဘူးဒီးလၢဒူပူၤသဝီပူၤန့ၣ် တသီခံသီန့ၣ်တဂၤ ခံသီသၢသီန့ၣ်တဂၤ အဃိန့ၣ် အီၣ်ဝဲပှၤကညီန့ၣ် ပှဲၤထီၣ်ဝဲသၢဂၤလံနၤဧၢ. ပှဲၤသၢဂၤန့ၣ် တၢ်တဲဝဲဒၣ် တၢ်ဆၢကတီၢ်ဖဲတနွံအတီၢ်ပူၤလီၤ. ခဲခဲန့ၣ်ကဘၣ်ဒီးလၢ မုၢ်နၤတၢ်ခံးနၤဧၢ. မုၢ်နၤတၢ်ခံးစးထီၣ်လၢမုၢ်ဟါတနွံနၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်န့ၣ် မူခိၣ်စူၤလီၤလံ. မူခိၣ်စူၤဒီးစူၤ စူၤဒီးစူၤနၤ ဒီးဒ့ၣ်ဖိမနၤဖိပှ့ၤသီၣ်လၢ ခုးပူၤအီၤဒီးအိၣ်က့ၤ လၢစ့ပူၤအီၤဒီးအိၣ်က့ၤ ပှၤဒ့ၣ်ကိးသီၣ်ကလၢ်နၤဧၢ. ဒ်သိးလၢညၣ်ပူၤကွံာ်န့ၣ် တၢ်စူၤလီၤသီဒ့ၣ်ကိးညၣ်ကိးက့တရၢၢ်န့ၣ် တၢ်တဲဝဲဒၣ် အါတက့ၢ်လၢပှၤဃုလ့အီၣ်ဒ့ၣ် ဘၣ်ဆၣ်သနာ်က့န့ၣ် တၢ်တီၤညါပှၤဃုအီၣ်ဝဲတဘူၣ်ဒီးဘီသိၣ်ဝံနၤတဒုအံၤ ပှၤဒူဖိတဝီဖိန့ၣ် အိၣ်ဝဲလၢတဂၤလၢကစၢ်ဟံၣ် တဂၤလၢကစၢ်ဃီ အဃိန့ၣ်ဒီး တသီၣ်တသဲမံဝဲဒၣ်အီၣ်မ့ၤအီထံဝံၤဒီး မံဝဲလၢတဂၤလၢလီၢ်တဂၤလၢကျဲန့ၣ် ဒီးမုၢ်ခိၣ်စူၤဝဲဖဲန့ၣ် ဒီးဒ့ၣ်ကိးသီၣ်ပၠးဖဲန့ၣ် ပှၢ်ပှၤဒူဖိတဝီဖိမံညါမုာ်တပှၢ်လီၤ. မံညါနပှၢ်ဒီးတၢ်မံလီၤဒီးန့ၣ် မံ မံ မံလၢ မံမုာ်မုာ်အပူၤန့ၣ် မံနီၤတၢ်န့ၣ် တၢ်တဲကပၢၢ်တုၤလၢ ဂီၤခီ 1 နၣ်ရံၣ် ဘျဲၣ်ဘျဲၣ် 2 နၣ်ရံၣ်မနုၤ မူခိၣ်န့ၣ်လီၤယာ်က့ၤ ဖုၣ်လီၤက့ၤစဲးပြဲး စဲးပြဲး စဲးပြဲးနၤဧၢ. ပှၤဒူဖိတဝီဖိတနီၤနီၤဒ်ဘၣ်ဒီးကနီၤထီၣ်သးတနီၤလံ လၢတနီၤနီၤဒ်တနီၤထီၣ်သးဘၣ်ဒီး အိၣ်ဒံးတဘျုးဒၢးညါ ဖဲန့ၣ်သတူၢ်ကျါန့ၣ် တၢ်တဲဝဲဒၣ် လၢပှၢ်ကတီၢ်ထံးန့ၣ် သဝီကတီၢ်ထံးန့ၣ် ဘီသိၣ်ဖးဒိၣ်ကလုၢ်ကသီၣ်ထီၣ်နၤဧၢ. ဝ့ၢ်ဘီသိၣ်ကလုၢ်သီၣ်ထီၣ်ဘျီန့ၣ်န့ၣ် တၢ်တဲဝဲဒၣ်ပှၤဒူဖိတဝီဖိဒီးနီၣ်ထီၣ်သးလၢနၤ ဝ့ၢ် တဘျီန့ၣ် ပှၤပၢၤသံပျီၢ်ဂီၤလၢာ်ဒီး ဒီးဘီသိၣ်ဖးဒိၣ်တဒုဒီး ကလုၢ်သီၣ်ထီၣ်ဒုးဖဲလဲၣ်နၤ, မ့ၢ်ဟဲသီၣ်ထီၣ်တဘျီဘျီ မ့ၢ်ပာ်ထီၣ်တဘျီဘျီန့ၣ် အါတက့ၢ်လၢပှၤကညီလၢာ်လီၤ. တဘျီန့ၣ် တဝီသးပှၢ်န့ၣ် ဆ့ၣ်နီၤကနၣ်ထံတၢ်ဃဲ ဃဲဃဲ ကဘၣ်ဒီးဖဲန့ၣ် 4 ပနံး 5 ပနံးဧါ, ကျိန့ၣ်ပိၢ်ထီၣ်ဝဲဒၣ်တထံၣ်ဖဲန့ၣ် ကျိပိၢ်ထီၣ်ဖဲန့ၣ်တထံၣ်ဘျီဒီး တဝီသးပှၢ်န့ၣ်ဂဲၤထၢၣ်လံနၤဧၢ, ကၠီထီၣ်ဝဲအကျိအဝၣ်ဖဲန့ၣ်ဒီးတၢ်မံတဖျၢၣ်, ဖးပျဲၢ်စံၣ်လီၤန့ၣ် လဲၤလၢမိၤဆိဖးဒိၣ်တဂၤဟံၣ်န့ၣ်, အဝဲလဲၤ လဲၤလဲၤလဲၤတုၤဒီးဖဲမိၤဆိဖးဒိၣ်န့ၣ်ဟံၣ်ခီၣ်ထံးလီၤဒီး ပှၤတရဲၣ်ဃီလဲၣ် ဒီဖိဝဲဒၣ်ဒီဒိၣ်ဖုလီၤမး, လဲၤကိးဝဲဒိၣ်ဖု, ဝဲဒိၣ်ဖုဧၢ ဒီဖုကိး, အလီၤဒီဖု, ဝဲဝဲဝဲလၢယၤ, ပှၤတၢ်ဂ့ၢ်တၢ်ကျိၤနီၤ စဲးဝဲဒၣ်တဲအီၤ, တဲကတၢၢ်န့ၣ် လၢသဝီခံလီၤန့ၣ် တၢ်တွဲအကျိန့ၣ် ပိၢ်ထီၣ်ဒီးအကထံၣ်န့ၣ် ဘၣ် ထီၣ်ကဒၢ ကဒၢကဒၢနၤဧၢ, တဘျီန့ၣ် တၢ်တွဲမ့မ့ၢ်လၢမိၤဆိဖးဒိၣ်ဒီး ပှၤနီၢ်သးန့ၣ် တဒွဲၣ်ဒီးမ့ၣ်အူဖးဆါဒံးဘၣ်, လၢဟံၣ်ပူၤန့ၣ် ခဲခဲကပီၤပီၤ ကဒုကဒုဖဲန့ၣ်, ကၠီထီၣ်ဝဲလၢအကျိတခိၣ်နၤဧၢ, ဟဲထီၣ်လၢတိခိၣ်မဲာ်ညါန့ၣ် သီၣ်ဆ့ကူဆ့ကၤလိၤ ကစၢ်ဒ်ဃဲၤဃဲၤဖိလီၤဘၣ်ဝဲန့ၣ်, လိၤဒ်ကံၣ်ဃ့ပြး, ဟဲထီၣ်ကၠီဒီးကျိထီၣ်ကွၢ်လၢဟံၣ်မဲာ်ညါ, ဘၣ်လၢတဝီသးပှၢ်အါ, နလၢမတၤတဲအီၤဒိၣ်ဖု, က့ၤမ့ၢ်သးလၢပှၤဂုၤပှၤဂၤဒီးဒၣ်, အါဒီးတၢ်တဲအီၤဒိၣ်ဖု, စံၣ်လီၤခီ စံၣ်လီၤခီတဲဝဲဒၣ်, လဲၤပျးသးခံလၢန့ၣ်ထံၣ်တၢ်တဲအီၤ ဝဲဒီး မိၤဆိဖးဒိၣ်န့ၣ် တယာ်တၢ်ခိၣ်တၢ်ခံတဘၣ်နၤ, ဒီးဖဲလဲၣ်ဒၣ်အံၤ, ဟဲကိးထီၣ်လၢမုၢ်တဝါလါတဝါဒီး နကလဲၤကွဲဒီးသးတၢ်ဖဲလဲၣ်ဒၣ်အံၤ မ့ၢ်တဘျဲၣ်ဂ့ၤတဘျဲၣ်ဘၣ်, အါ မ့ၢ်တဘျဲၣ်ဂ့ၤတဘျဲၣ်သ့ၣ် ဘီသိၣ်ကိးမုၢ်တနၢ်ဟူယၤဒၣ်တဲအီၤ, ဘီသိၣ်ကိးဒီးနၢ်ဟူန့ၣ်နၢ်ဟူ, နၢ်ဟူသ့ၣ်မၤစၢၤမတၤဒုသ့လဲၣ် တၢ်တဲအီၤဒိၣ်ဖု အါ ဒီးတဲယဲန့ၣ်တဂ့ၤသ့ လၢညါပူၤကွံာ်န့ၣ် မ့ၢ်နၢ်မိၤဆိဖးဒိၣ်တဂၤယလီၤဒီး, ကဲဒ်လဲၣ်ဒ်လဲၣ်န့ၣ် တဲတဲစၢ်ရ့ဘၣ်သ့ၣ်သ့ၣ်မ့ၢ် ဘီသိၣ်ကိးသီၣ်န့ၣ်, ဒီးကျိပာ်အိၣ်ဒီးဖဲန့ၣ် တထံၣ်အခံထံၣ်န့ၣ်, မ့ၢ်ပှၤဒူဖိတဝီဖိလီၤဘၣ်တၢ်ကီတၢ်ခဲတဂၤဟါ, အဃိန့ၣ် သးကဲဒၣ်တဝီသးပှၢ်နာ်က့သ့ၣ် ပှၤလၢညါပူၤကွံာ်ဒီး, သးဂုာ်ကျဲးစၢးလဲၤလၢာ်လီၤ အဃိန့ၣ် ဖဲတၢ်တနွံညါန့ၣ် ပှၤဒူဖိတဝီဖိန့ၣ် သံဝဲသၢဂၤ, သၢဂၤအဃိန့ၣ် သးနာ်က့သ့ၣ် သးတၢ်ကိၢ်တၢ်ဂီၤထီၣ်အံၤ, ကိးသီၣ်နီၤလံ, လၢတၢ်ဂ့ၢ်ဒ်န့ၣ်ဝဲ ဟဲဃ့တၢ်မၤစၢၤမ့ၢ်တၢ်တဲအီၤ, ကဲမၤတၢ်တၢ်မၤတၢ်တၢ် ကဖျီလီၤတဝဲ မိၤဆိဖးဒိၣ်န့ၣ် ပဒိးပဒ့ၣ်အီၤလံ, တၢ်ပျၢ်စုပျၢ်ခီၣ်န့ၣ် တၢ်တွဲဒၣ်န့ၣ် 4 နံၣ် 5 နံၣ်လဲၣ်, က့ၤလီၤဖဲဒၢးကိးပူၤန့ၣ် ပဒိးပဒ့ၣ်အီၤ ပှၤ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 , သးနာ်က့သ့ၣ်တမ့ၢ်လၢတဝီသးပှၢ်ယံၤဘၣ်, ဘၣ်ဟ့ၣ်လီၤသးလဲၤလိာ်ဒီးမ့ၢ်တဘျဲၣ်ဂ့ၤတဘျဲၣ်, ဟဲကိးတၢ်လၢဂီၤဂီၤနီၢ်ကၢ, အပှၤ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 , တၢ်ဖံးတၢ်မၤဆိကမိၣ်သးကဲမိၤဆိဒီးနၤလံဒီး ပျၢ်က့ၤစုပျၢ်က့ၤခီၣ်ကအိၣ်ဘၣ်လၢမုာ်မုာ်ခုၣ်ခုၣ်ကမံမုာ်အီၣ်ဝံၣ်, ပှၤဟဲမၤတံာ်တာ်ဒီး ဘၣ်လဲၤဒီးတၢ်န့ၣ်ကဲမိၤဆိမးသၣ်ယါန့ၣ် ပှၤတဝီသးပှၢ်အိၣ်တၢ်ဖးလၢ်န့ၣ် ဂ့ၤဂ့ၤမၤခိၣ်ယဲန့ၣ် အဒိၣ်ဖုအပဒိးပဒ့ၣ်တၢ်, ပဒိးပဒ့ၣ်န့ၣ် ပှၤကညီလၢပဒိးပဒ့ၣ်အမုာ်လီၤ. တၢ်မ့ၢ်ကဲသးလၢညါပူၤကွံာ်နာ်က့သ့ၣ် လၢညါတပျၢ်စုပျၢ်ခီၣ်တဘၣ်န့ၣ်, မၤစၢၤဘၣ်ပှၤဒူဖိတဝီဖိဒီဒူၣ်ဒီထၢညါ တၢ်လၢမိၤဆိဖးဒိၣ်တဂၤန့ၣ် ကစၢ်ပာ်လီၤတၢ်လၢညါအိၣ်ထီၣ်တစဲးလံဘျီဒီး ပတုာ်ဝဲက့န့ၣ်မး, ကၠိဖိန့ၣ် ဝံၤထီၣ်ဝဲ ထၢဖိမီၤဖိကျိဖိဝၣ်ဖိဒီးဟဲလီၤ ကဲမ့ၢ်န့ၣ်ဖျီထီၣ်တဝဲ, မၤယံာ်မၤနီၢ်သးမနုၤလဲၣ်. တဘျီန့ၣ် ဒီဒိၣ်ဖုယဲၢ်န့ၣ် ပျးသးခံန့ၣ် ထိၣ်လၢသဝီဃၢၤပူၤလိၤလၢပှၤခးကျိန့ၣ်ပိၢ်ထီၣ်, ဒီးပှၤဘီသိၣ်ကလုၢ်န့ၣ်သီၣ်ထီၣ်ဖဲန့ၣ်, တဘျီန့ၣ် အဝဲသ့ၣ်န့ၣ်လဲၤ လဲၤလဲၤလဲၤဒီးဒၣ်မံန့ၣ် န့ၣ်လဲၤလီၤ ဝံၤလဲၤစံၣ်ညါဝံၤဝါ ဝံၤဝါ ဒီးမူခိၣ်န့ၣ် ဖုၣ်လၢက့ၤပြဲၤပြဲၤ ဖုၣ်လီၤတဒိၣ်လၢၤဘၣ်, နလိၤမးတဘၣ်ကၠီၣ်လၢၤဘၣ်တဝဲ အိၣ်ဒီးက့ၤလၢမူခိၣ်န့ၣ်ကယီၤထီၣ်လီၤ. အဝဲလဲၤလဲၤဘူးကတုၤလၢတဝီဃၢၤန့ၣ် ထံၣ်လၢတၢ်မဲာ်ညါန့ၣ် ပှၤဆၢထၢၣ်န့ၣ် အိၣ်လွံၢ်ဂၤယဲၢ်ဂၤဒ်သိးပှၤဝဲဖှိၣ်ပှၤကွၢ်တၢ်နၤဧၢ, တဘျီလဲၤလဲၤလဲၤဘူးကတုၤလီၤ ဖဲလဲၣ်တၢ်တဲအီၤ, မၤသ့ၣ်ရဲၣ်လီၤ, ဆၢထၢၣ်ကွၢ်မနုၤလီၤ တၢ်န့ၣ်ဝဲဖှိၣ်မနုၤလဲၣ်. ပှၤတဝီဖိဖဲတၢ်မဲာ်ညါန့ၣ် တၢ်ပိာ်ခွါတၢ်တဲအီၤ တဝီသးပှၢ်ဧၢ, ဟဲကွၢ်ထံၣ် ဟဲကွၢ်ထံၣ်တဝဲ ပှၤကညီဒ်သံဒီးတဂၤဒီးလံနၤဧၢ. တဝီသးပှၢ်လဲၤဃီၤဖြီဖြီလ့လီၤကွၢ် ထံၣ်ပှၤတဂၤန့ၣ်ဒ် သွံၣ်လီၤသွံၣ်လီၤညါဒီဒီတဂၤ, ဖဲတၢ်ကိၢ်တၢ်ဃၢၤဒ်ဂီၤပာ်တၢ်ဖဲန့ၣ်, ဝဲမ့မ့ၢ်လၢအလိၤအယီၢ်ဒီး ကံၣ်ဃ့ဝဲဒၣ် လီၤဘျုးလီၤဘျဲးကၠီဒီးဘီသိၣ်တဒုန့ၣ် တၢ်အီၣ်န့ၣ် ကွၢ်လီၤဝဲဃဲဃဲဃဲဖျီၣ်ဒၣ် တၢ်ဂ့ၢ်တၢ်ကျိၤဂၤအံၤဒီး ပှၤတဂၤမၤဝဲကလီၤအီၣ်ဝဲကလီၤနၤအံၤဟါ, ဟးထီၣ်ဃ့ၢ်လီၤလၢမုၢ်နၤတၢ်က့ၤကၠိကၠိဟါ. တဘျီတၢ်ပိာ်ခွါဖဲတၢ်မဲာ်ညါကတၢၢ်န့ၣ်, တဲဝဲသးတယာ်တဘၣ်ယံၤဘၣ် မ့ၢ်ပှၤတဂၤအံၤ, တမ့ၢ်မရၤထံၣ်အဆိကတၢၢ်တၢ်လီၤ တဝီသးပှၢ်တဲဝဲ, ဒီးသးဒီးသးတကိး အဝဲဒၣ်မိၤဆိဖါတကိးန့ၣ်မ့ၢ်တဝဲဒၣ် ပခံဂၤန့ၣ်ဒီး, ခိၣ်တီန့ၣ်သးနၢ်ဟူန့ၣ် တၢ်တဘိတယံၤဒီးသးဟံၣ်ယံၤဘၣ်, သးကကွၢ်ကၠိဒီးကွၢ်ကၠိတဖျါယံၤဘၣ်ဒီး မူခိၣ်ဖုၣ်လီၤပြဲးပြဲးပြဲး ဒီးတၢ်ခံးအန့ၣ်, အဃိန့ၣ်ဒီး လၢဘီသိၣ်ကလုၢ်သီၣ်န့ၣ် သးဟံးန့ၢ်သးကျိသးဝါဒီး သးလဲၤစံၣ်ကိးဒၣ်သးတကိးခွါ မိၤဆိဖါတကိးန့ၣ်, တုၤလၢဟဲစံၣ်ဘူးကတုၤန့ၣ် သးထံၣ်အဘီသိၣ်တဒု တၢ်အီၣ်ဝဲပှၤတဝီဖိဒီးသးခးဝဲဒီးကျိန့ၣ်ဒုးဒၣ်, အဃိန့ၣ် အတၢ်ညိဒီးဖဲတပှီၤကျါ တၢ်ကျဲကျါဖဲန့ၣ်တကပၤန့ၣ် ပယီၤဖိဒီးပှၤဘျုးဖိတဝီဖိဒီးဟဲကွၢ်ဖိဝဲၢ်ဖိ တဖျၢၣ်ဖိဒီးနသုဟဲတုၤယလီၤ တၢ်တဲအီၤဖါတံၢ် တဝီသးပှၢ်န့ၣ် ကွၢ်လီၤဃဲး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 ဘျီန့ၣ် မ့မ့ၢ်လၢမိၤဆိဖးဒိၣ်န့ၣ် ကွၢ်လီၤတၢ်ပိာ်ခွါန့ၣ် ကဲတၢ်တဲအီၤဖိဒိၣ် ဒီးဖျီမ့ၢ်နဒိးကိးခွါန့ၣ်မး ဖးတကိးလဲၤဖဲလဲၣ်. ဖးတကိးဒုးတဲဝဲဒၣ်သးတြီတန့ၢ်ဒီး ထံၣ်ဒၣ်ဖဲသးခးဘီသိၣ်တဒုန့ၣ်ဝံၤလီၤဒီး အတၢ်ညိဒီးဖဲတၢ်ကတီၢ်ထံးဖဲန့ၣ်ဒီး လဲၤလူၤပၠးဘီသိၣ်တဒုန့ၣ်အခံန့ၣ် တၢ်တဲအီၤ ဒီးတဝီသးပှၢ်ကွၢ်ဃီဃဲးဃဲးဃဲးဒီး နတတြီနတကိး တၢ်တဲအီၤဖိဒိၣ်. ဘၣ်မနုၤဃိလဲၣ် ဘီသိၣ်တဒုဒုး ဟဲလီၤအီၣ်ပှၤကူပှၤကညီတဘျုးဂၤလံဒီး မ့ၢ်ခံမံၤတမံၤန့ၣ် လၢဖိဒိၣ်ဖးတကိးန့ၣ် တမ့ၢ်လၢမိၤဆိဖးဒိၣ်ဒ်သိး ဒိၣ်ဖုလၢဘၣ်, လူၤဒီးဘီသိၣ်တဂၤကန့ၣ်ဒုး နတၢ်န့ၣ်ဘၣ်ကပ့ၢ်ဧါနၤ. တဲကတၢၢ်လီၤကွၢ်တၢ်မိၤဆိဖးဒိၣ်မံၤ ကဲတၢ်တဲအီၤဒိၣ်ဖု ဆိကမိၣ်ဆိကမးယလီၤနၤ, ဒီးဖိသၣ်တဂၤဒီး လဲၤလူၤပၠးဘီသိၣ်ဂၤန့ၣ် ဒိတၢ်လံ တၢ်တဲအီၤဒိၣ်ဖု, တမံၤမံၤတမံၤမံၤ နတလိၣ်သူၣ်ကိၢ်သးဂီၤန့ၣ်လၢ ဖိဒိၣ်ဖးတကိးအဂီၢ်ဘၣ် တဲဝဲဒၣ်. ဖိဒိၣ်ဖးတကိးန့ၣ် နကွၢ်တၢ်ညါဘီလီၤ. ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးကဒီးလၢမိၤဆိ တၢ်သိၣ်တၢ်သီသ့ၣ်မ့ၢ်ဂ့ၤ မိၤဆိ တၢ်ကူၣ်ဘၣ်ကူၣ်သ့သ့ၣ်မတၤသ့ၣ်မတၤန့ၣ် ပှၤဝဲန့ၣ်ပှၤဖးဖျဲးညါ. ဘၣ်မနုၤအသးကွၢ်န့ၣ် အခီၣ်ခါဃဲဃဲဃဲ ဖဲသးပျၢ်သးစုတၢ် 4 နံၣ် 5 နံၣ် 6 နံၣ်န့ၣ် အီၤန့ၣ်ဟးလၢပှၢ်ပူၤတဂၤလီၤ. ခံမံၤတမံၤန့ၣ် တၢ်အူတၢ်ပီန့ၣ်သ့ၣ် ပှၤဖးကျၢၤညါ, တကျၢၤဒိၣ်ကျၢၤဆံး မ့မ့ၢ်လၢအကစၢ်ဂီၢ်တဂၤ ကစၢ်နာ်ဝဲဘူးလီၤ. ယဆိကမိၣ်လၢတၢ်ဂ့ၢ်ကီန့ၣ်လၢအဂီၢ်တအိၣ်ထဲန့ၣ်တဲဘၣ်နၤ တၢ်တဲအီၤ. ဒီးတဝီသးပှၢ်တဲအီၤဒီး နတၢ်အံၤဒုး တၢ်ဂ့ၢ်ကီအိၣ်ဂ့ၤတအိၣ်ဂ့ၤဒုး အဝဲညါဘီၣ်တလၢဖိယဲန့ၣ် တၢ်လဲၤခီဖျိန့ၣ်တဒ်သိးနၤဘၣ်နၤ တၢ်တဲအီၤဒိၣ်ဖု. ဒ်လဲၣ်ဒ်လဲၣ်ဒုး ဘၣ်လူၤပယၤဖိသၣ်တဂၤန့ၣ် အခံထံၣ်အသးနၤ, ပျၢ်လိာ်ယဲန့ၣ်တသ့ဘၣ်. စးထီၣ်မ့ၢ်အဝဲပုၢ်ဒ့သံန့ၣ် အလူၤဝဲဘီသိၣ်တဒုတၢ်ဖးယံာ်လံဒီး တထံၣ်လၢဟဲပၢၢ်တၢ်ပၢၢ်တၢ်တဘျီညါအံၤဘၣ်ဒီးကလူၤဖးထီဝဲနၤ. မိၤဆိဖးဒိၣ်န့ၣ် ကျဲၤကျါခိၣ်ကျဲၤကျဲၤသ့ၣ်ညါ, မ့ၢ်ဘၣ်လူၤဒီးလူၤသ့ဒိၣ်နၤ. ကဲ, တဝီသးပှၢ်တဲအီၤမ့ၢ်န့ၣ်ဒီး ပကကတရံးဒီးလၢတဝီခံလီၤလၢနပၤ, ကျိန့ၣ်ပိၢ်ထီၣ်မုၢ်လၢန့ၣ် ခံထံၣ်တထံၣ်န့ၣ် ပိၢ်ထီၣ်လိၤလၢနကပၤလီၤ. တၢ်မၤဒီး တချုးမုၢ်ဝါဒ်မ့ၢ်ပလူၤအီၤချုးတချုးအတတဲာ်ဘၣ်ဘၣ်. ကဲတၢ်တဲအီၤ ဖိဒိၣ်သ့ၣ် ဒိၣ်ဖုသ့ၣ်, ဒ်လဲၣ်ဒ်လဲၣ် မ့ၢ်ဘၣ်ဃးလၢပှၤကၠိၣ်တကၠိၣ်အံၤန့ၣ်, နသုဘိၣ်ထီၣ်က့ၤမုၢ်မုၢ်နီၢ်နီၢ်လဲၤထီၣ်ကၠီၤလၢသီခါဖၠၣ်န့ၣ်နၢ်ဟူဧါ. အဃိဒီး တဲကျၢၤ ဒီးပှၤမိၢ်ပှၤပၢ်ပှၤဖိပှၤမါန့ၣ် မၢလဲၤမၤဘူၣ်မၤဘါန့ၣ်, တၢ်မၤကခါဒီး ယၤဒီးနဖါတံၢ်မိၤဆိဖးဒိၣ်အံၤလၢဒီး တချုးတဒၣ်ဘၣ် ကလဲၤလူၤက့ၤဖးတကိးတထံၣ် ကကုဒီးကလီၤဘၣ်ဖုလၢတၢ်ကီတၢ်ခဲဒီး တဲကတၢၢ်န့ၣ် တၢ်တဲဒၣ် တဝီသးပှၢ်ဒီးဒိၣ်ဖုန့ၣ် ကွၢ်လီၤသးမဲာ်သၣ်ကျဲၤကျါခိၣ်ကျဲၤ တဘျီန့ၣ်ထွဲထီၣ်ဖဲတဝီဃၢၤဖဲ ဘီသိၣ်တဒုန့ၣ် ညိထီၣ်ဝဲလီၢ်ဒီး လၢန့ၣ်တဂၤလဲၤလူၤပၠးဝဲအခံန့ၣ်, တဘျီန့ၣ် ပှၤဒူဖိတဝီဖိအိၣ်လၢခံဒီး ပှၤသူၣ်ပိၢ်သးဝါယဲယဲ ပှၤဆိကမိၣ်န့ၣ် တၢ်တဝီသးပှၢ်ဒီးဒိၣ်ဖုမိၤဆိဖးဒိၣ်ဒုးလူၤဝဲဘီသိၣ်တဒုမ့ၢ်ကန့ၢ်ဒီးယၤ အဃိန့ၣ် မ့မ့ၢ်လၢပှၤသံလၢတဂၤန့ၣ် ပှၤဘိၣ်ထီၣ်လၢယၤထါနၤထါဝံၤလီၤဒီး ပှၤလဲၤထီၣ်ကၠီၤလၢသီခါဖၠၣ်န့ၣ် တဘျီန့ၣ် ပမ့ၢ်တဲဒီးလၢ ပကတဲမးမိၤဆိဖးတကိးဒ်န့ၣ် ညါဘီၣ်နာ်ကသ့ၣ်ညါဘီၣ်လီၤ. မ့မ့ၢ်လၢအသူၣ်တံၢ်သးတံၢ်ဒီး ပှၤဝဲန့ၣ်ဟးအီၣ်ပှၢ်ဒီးတလံၤညါယဲ အဃိန့ၣ် စးထီၣ်မ့ၢ်လၢပုၢ်ဒ့သံဝဲဒၣ်တၢတၢကတၢၢ်တဂၤန့ၣ် လူၤဒၣ်ဘီသိၣ်တဒုဒီး လူၤဝဲတစှၤနံၤတစှၤသီလံဘၣ်, တထံၣ်ဝဲတၢ်ပရၢပဒၢဘၣ်. အီၣ်ဝဲပှၤကညီန့ၢ်ခံဂၤသၢဂၤ ဒီးတၢ်တနံၤညါန့ၣ် ပှဲၤထီၣ်ကဒီးဝဲဖဲန့ၣ်သၢဂၤန့ၣ် တုၤဝဲလၢထံၣ်ဒၣ်သကိးခွါန့ၣ် ခးဒီးဘီသိၣ်န့ၣ် မ့ၢ်အတၢ်ဘၣ်တဘၣ်တဲဘၣ်ဘၣ်, ဘီသိၣ်တဒုန့ၣ် ညိတဖိးထီၣ်ဖဲတၢ်ကတီၢ်ထံးန့ၣ် လူၤပၠးဝဲခံတဘျီဃီန့ၣ် လူၤဝဲပၠးဝဲခံန့ၣ် ကွၢ်ဝဲခီလီၢ်န့ၣ် တၢ်မူခိၣ်စူၤဝံၤယဲန့ၣ်ဒ်န့ၣ် ဟီၣ်ခိၣ်န့ၣ်ကပၢၤ ဘီသိၣ်န့ၣ် တၢ်တဲဝဲဒၣ် ထံၣ်ဝဲခီလီၢ်န့ၣ်ဖျါကြၢး အတၢ်န့ၣ်က့ၤတရံးဝဲဒၣ်လၢသဝီခံလီၤန့ၣ်န့ၣ်တကပၤန့ၣ် က့ၤတရံးလီၤဖဲသဝီခံလီၤဖဲန့ၣ်တကပၤန့ၣ် လဲၤလူၤပၠးဒီးလဲၤလူၤပၠး လဲၤလူၤပၠးတုၤလီၤလၢသဝီခံလီၤလီၤဒီး အတၢ်ခီလီၢ်န့ၣ်ဖျိးဒီးလၢမုၢ်နုာ်တကပၤန့ၣ် တဘျီလဲၤလူၤပၠးဖဲန့ၣ်တကတီၢ်ဖိန့ၣ် တၢ်တဲဝဲဒၣ်အိၣ်ဒီးသ့ၣ်ဖးဒိၣ်ဝၣ်ဖးဒိၣ်ဖဲန့ၣ်တခိၣ်ခံခိၣ်ယဲနၤဧၢ ဘီသိၣ်တဒုန့ၣ် အတၢ်ဖးလဲၢ်ညါနၤ တၢ်အိၣ်ခိးလီၤပာ်ခိၣ်ဃဲ ဒ်န့ၣ်အဝဲလဲၤကံၣ် လဲၤကံၣ်လဲၤကံၣ်ဒီးအစ့န့ၣ် ပယၢ်ဖိန့ၣ် ဘီသိၣ်န့ၣ် ကိးပသူလၢကလုၢ်ဖးဒိၣ်န့ၣ် ဟဲညိတဖိထီၣ်နၤ ဟဲညိတဖိထီၣ်နၤကသ့ၣ် ပှၢ်တၢ်တဲဝဲဒၣ် မ့မ့ၢ်ပှၤတဂၤန့ၣ် ပှၤဖးဖျၢၣ်ဖးဆှါညါနၤဧၢ ပိာ်ခွါလၢဖျၢၣ်ဖျၢၣ်ဆှါဆှါသ့ၣ်တဖၣ်န့ၣ် ပှၢ်ကံၣ်ပလဲၤသးပီချၢန့ၣ် ကျိန့ၣ် တၢ်တဲပညိၣ်ဝဲခးဝဲဖဲဘီသိၣ်တဒုန့ၣ် အကပၤထံးန့ၣ် ဖဲကျိပီၢ်ထီၣ်မ့ၢ်န့ၣ် ခံထံၣ်တထံၣ်န့ၣ် ဘီသိၣ်တဒုန့ၣ် တၢ်တဲဝဲဒၣ် ဘၣ်ဖဲကပၤန့ၣ် ဖီၣ်ညါကျိမူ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 ဘၣ် ဝဲ တကၠိဖိန့ၣ် အတၢ်တဆံးထီၣ်သးန့ၣ် ညိလီၤဖဲပှၢ်ကတီၢ်ထံးဒီးလီၤမၢ်ဝဲန့ၣ် တဘျီန့ၣ် မိၤဆိဖးတကိးန့ၣ် လီၤမၢမးအံၤနၤ တဘျီလဲၤဃီၤဖြီးဖြီးဖဲလီၤဃံလီၢ်န့ၣ် ဆဲးကွၢ်ဝဲဃဲဃဲဃဲ သးခးဒုးဘၣ်ဒုးဘၣ်ဖးခဲဒၢၣ်လၢတၢ်ဘိးဘိးယါဒုးတပျၢ်န့ၢ်ဘၣ်နၤ, ဒီးတၢ်မ့ၢ်ကၢ်လၢအသွံၣ်တလီၤဘၣ်နၤ, တဘျီန့ၣ် မိၤဆိဖါတကိးန့ၣ် ဆိကမိၣ်ထီၣ်ဒၣ်လၢသး မ့ၢ်ဒီးဘီၣ်သိၣ်တဒုဒုး တမ့ၢ်ဘီၣ်သိၣ်ကလီကလးဘၣ်နၤဒၣ်, သးခးဒီးကျိမးန့ၣ် တၢ်တၢ်တနုာ်ဘၣ်ဒီး ကဘၣ်ဒီးဘီၣ်သိၣ်ဝံနၤ ဘီၣ်သိၣ်ပံကျၢၤ ဘီၣ်သိၣ်ဒီးအဂုၤအဂၤဒီး ကဘၣ်တကၠိၣ်ကၠိၣ်နၤဧၢ, တမ့ၢ်လၢဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်, တၢ်အံၤလီၤကရီဝဲကျိချံပှၤသၣ်ဝံၤန့ၣ် လူၤပျးဝဲဒၣ်အခီလီၢ်န့ၣ်, ပှၤတၢ်တွဲလူၤဒီးလူၤ, လူၤဒီးလူၤ, လူၤလူၤပၢၢ်တုၤလၢမုၢ်ဝါထီၣ်တၢၤန့ၣ်, ပၢၢ်တုၤလၢမုၢ်ဝါထီၣ်တၢၤန့ၣ် ကွၢ်ဘီၣ်သိၣ်တဒုန့ၣ် အတၢ်ခီလီၢ်န့ၣ် အတၢ်ဖျီဝဲဆူညါ, ဆူညါဆူညါန့ၣ်, တဘျီန့ၣ်ပှၤ လၢတၢ်သူၣ်အ့န့သးအ့န့အပူၤန့ၣ် အဲၣ်ဒိးမၤသံအဘီၣ်သိၣ်တဒုတုၤလၢန့ၣ်န့ၣ် လူၤဝဲသပှၢ်ကတၢၢ်ယဲလၢနၤ, လူၤပျးဝဲအခီလီၢ်နာ်က့သ့ၣ် တၢ်တဲဝဲဒၣ် ဘၣ်လဲၤနာ်က့သ့ၣ် ဘၣ်ပလီၢ်သူပလီၢ်သးယဲလီၤ. ပှၤနာ်က့သ့ၣ်အိၣ်ဒီးခဲပျီ, ခဲပျီ ခဲပျီ တၢ်လီၢ်ဘၣ်တတီၤတီၤန့ၣ်, ဘၣ်ပလီၢ်သးခံထံၣ်တထံၣ်လၢ ဘီၣ်သိၣ်တနီၤနီၤလၢဒ်တကလုာ်န့ၣ် အသ့ၣ်သ့ၣ်န့ၣ် ခိၣ်နူာ်ဆှါ, ခိၣ်နူာ်ဆှါဒ်သိးလၢ စံၣ်ဝဲမ့ၢ်ယံၤန့ၣ် ဟဲက့ၤတရံးဒၣ်နၤလၢနခီလီၢ်လၢလီၢ်ခံတကပၤသ့ၣ်သ့ၣ်လီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် မိၤဆိဖါတကိးန့ၣ် ဝဲပလီၢ်သူပလီၢ်သးကိးဆၢကိးကတီၢ်ဒဲးလီၤ. ကွၢ်လီၤခီၣ်ထံးပူၤထံၣ်ပူၤထံၣ် တၢ်မၤကွၢ်လီၤခီၣ်ထံးန့ၣ် လၢဘီၣ်သိၣ်အခီလီၢ်မ့ၢ်တဖျါဘၣ် ဘၣ်မးဒီးကွၢ်လီၤဆဲးကွၢ်ဝဲ, ကွၢ်အခီလီၢ်မ့ၢ်ဖျါန့ၣ် ကွၢ်တၢ်ခိတၢ်ဃၢၤလီၤမးဝဲန့ၣ်, လူၤဝဲန့ၣ်လူၤ, လူၤလူၤတအီၣ်မ့ၤတအီထံဘၣ်, တၢ်လၢဂီၤနီၢ်ကၢၤန့ၣ် တၢ်ဟးကၠီၤဘၣ်တၢ်အီၣ်တၢ်အီနီတမံၤ လူၤလူၤမ့ၢ်တဲလၢပူၤန့ၣ် မုၢ်ထူၣ်မုၢ်ဃ့လီၤလံဒီး ဖဲန့ၣ်ကဘၣ် 2 နၣ်ရံၣ် 3 နၣ်ရံၣ်လံ. တဘျီန့ၣ် အဝဲလီၤကမၢကမၣ်အံၤနၤ, ဘီၣ်သိၣ်တဒုအတၢ်လဲၤဝဲဆူညါ, ဆူညါ ဆူညါန့ၣ်, ကွၢ်ဝဲအတၢ်ခီလီၢ်န့ၣ် ထိဒီးခိၣ်လၢပှၢ်ဖးဒိၣ် ပှၢ်ဖးသူတဘ့ၣ်န့ၣ်နၤဧၢ, ပှၢ်ဘျီန့ၣ် မိၤဆိဖါတကိးန့ၣ် ဝဲလီၤကမၢကမၣ်အံၤနၤ, အတၢ်က့ၤထီၣ်လၢပှၢ်ဖးသူတဘ့ၣ်န့ၣ်အမၢ, တၢ်လၢပှၢ်ဖးသူတဘ့ၣ်န့ၣ် တၢ်လီၢ်ဆူၣ်ဒီးတဲဝဲဒၣ် တၢ်ဝံတၢ်နါဒီးအါက့ၤ, ဆၣ်ဖိကီၢ်ဖိလၢတၢ်ဒူတၢ်ကိၤဒီးအါက့ၤ, အဃိန့ၣ် တဝီသးပှၢ်ဒီးမိၤဆိဖးဒိၣ်န့ၣ် တြီဝဲဒၣ်လၢပှၤကညီလၢအသ့ၣ်သ့ၣ်အဒူအတဝီ, မိၤဆိမုၢ်ဆ့ၣ်မုၢ်ဂီၤသ့ၣ်တဖၣ်န့ၣ် ပှၤတအဲၣ်လၢလဲၤဃုအီၣ်ဃးတၢ်ဖဲပှၢ်ဖးသူတဘ့ၣ်န့ၣ်ဘၣ်. မိၤဆိမုၢ်ဆ့ၣ်မုၢ်ဂီၤလၢတၢ်အူတၢ်ပီတအိၣ်သ့ၣ်တဖၣ်န့ၣ် အလဲၤန့ၣ် အါတက့ၢ်လၢဟဲက့ၤအခီလီၢ်တအိၣ်ဘၣ်လီၤ. တမ့မ့ၢ်လၢမိၤဆိဖါတကိးအဂီၢ်ဒီး တၢ်လီၢ်ဖဲတခွ့တခွါဒီး ကဲထီၣ်အခီလီၢ်လဲၤလဲၤလီၤ. တမ့ၢ်လၢ ပှၢ်ဖးသူတဘ့ၣ်န့ၣ် အကိပူၤဒီး တလဲၤဘၣ်ဝဲနီတဘျီဘျီန့ၣ်က့ဘၣ်. ဘၣ်ဆၣ်သနာ်က့ဒီး အကစၢ်ဒုးနာ်လီၤသးဘူးက့ၤ, ခံမံၤတမံၤဒီး ဘီၣ်သိၣ်တဒုမ့ၢ်တသံဝဲမးမး တပတုာ်ဘၣ်နၤ. တဘျီန့ၣ်ဝဲလူၤဖးထီဝဲနၤ, လဲၤလဲၤမုၢ်ဃ့လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်ဘူးဒီး 5 နၣ်ရံၣ်လီၤန့ၣ်, လဲၤတုၤဒီးဖဲပှၢ်ဖးသူဖးဒိၣ်တဘ့ၣ်န့ၣ် အဃၢၤထံးနၤ, ဝ့ၢ်ဖးပျဲယီၤထီၣ်ဃီကွၢ်ဒီး တၢ်လီၢ်န့ၣ် တၢ်ခဲပြး, ဘီၣ်သိၣ်ဖးဒိၣ်ဒုးနၤခီလီၢ်န့ၣ် နုာ်လီၤဖဲပှၢ်ပူၤန့ၣ်, ကွၢ်ဒီးဝဲဒၣ်သ့ၣ်ဒိၣ်ကျိၤသွၣ်နီၣ်တီၣ်မနၤတီၣ်နၤဧၢ, တၢ်မၤကျဲဒုးအိၣ်တဘိခဲပျီခဲပျီ ပှၤတလဲၤတက့ၤညီနုၢ်ဝဲက့ၤဘျီဒီး, တၢ်လီၢ်န့ၣ်ခဲလီၤက့ၤနၤ, ဘၣ်ဆၣ်သနာ်က့ဒီးတၢ်ဃုထၢတအိၣ်ဘၣ်, တကၠီဖိန့ၣ်ယီၤလီၤဖဲပှၢ်ဖးဒိၣ်ပူၤန့ၣ်, ယီၤလီၤဖဲပှၢ်ဖးဒိၣ်ပူၤန့ၣ်, တဖျၢၣ်ဖိန့ၣ်န့ၣ်, တၢ်အုးတၢ်သီၣ်ထိၣ်ဖိလွံၢ်ဖိဒီးကိးကအုကိးကညီဝဲန့ၣ်, ပှၤကညီလၢတဒ်မ့ၢ်တပှဲၤဘၣ်ဒီး ပှၢ်တၢ်ကလီၤပျံၤလီၤဖုးဝဲကၠိကၠိယနၤဧၢ, ပှၢ်ဖဲန့ၣ်ဒၣ်ဒီးသ့ၣ်တီၢ်ဝၣ်တီၢ်န့ၣ် တၢ်ခံးလီၤဖျဲၣ်လီၤက့ၤနၤ တၢ်ကဒုဒီးတီၢ်လီၤက့ၤ, လဲၤလီၤလံ, လဲၤလီၤတလဲၤ, လဲၤတလဲၤ, လဲၤလဲၤလဲၤတဖျၢၣ်ဖိန့ၣ်, ကဘၣ်ဝဲပနံး 30 ဘျဲၣ်ဘျဲၣ် ဘူးဒီးလၢ 1 နၣ်ရံၣ်န့ၣ်သၢ လၢန့ၣ်န့ၣ် မုၢ်ဒုးလီၤနုာ်လၢကစၢၢ်ချၢန့ၣ်ဂီၤ, ဂီၤဂီၤဂီၤနၤ, အပှၤနၤ, တဘျီလဲၤတုၤလီၤတၢ်လီၢ်ဖဲန့ၣ်တကွဲးန့ၣ် တၢ်လီၢ်လီၤပျီက့ၤနၤဧၢ, သ့ၣ်န့ၣ်တၢ်တဲဝဲဒၣ်အဘၢၣ်စၢၤန့ၣ်ယံာ်ထီၣ်သးစဲးဖိ အိၣ်လ့ၣ်န့ၣ်ခိၣ်လ့ၣ်ခိၣ်, နီၣ်တီၣ်နီၣ်ဒုးအိၣ်ဒုးအိၣ်ယံၤ တမ့ၢ်လၢတံၤတဃံဒံၣ်ဒုးတမ့ၢ်ယံၤဘၣ် တဘျီလဲၤတုၤလီၤတၢ်လီၢ်ဖဲန့ၣ် တခွ့တခွါဒီးဘီၣ်သိၣ်အခီၣ်လီၤန့ၣ် ဖျိးလၢဆူညါလီၤ. တဘျီန့ၣ် အဝဲဆိကမိၣ်တၢ်ဃဲးဃဲး အပှၤအိၣ်ဒၣ်က့ၤလၢမုၢ်ကဟါလီၤ. မ့ၢ်လူၤဖးထီကဒီးဘီၣ်သိၣ်တဒုဒီး ဘၣ်သ့ၣ်ဒ်မုၢ်နၤတၢ်ခံးဒီး သးမဲာ်သၣ်ချံန့ၣ် တမ့ၢ်ဂ့ၤဒီးသးမံၤညီ တမ့ၢ်ဂ့ၤဒီးဘီၣ်သိၣ်ဘၣ်ဒီး တၢ်ကဘၣ်ကီဘၣ်ခဲလၢသးကစၢ်နၤဧၢ အခါဒ်လီၤလီၤဆဲးဆဲးဒ်ကပတုာ်ဆိညါတမတီၢ်ဖိ, ခီတုၤလၢမုၢ်ဝါထီၣ်ကဒီးမ့ၢ်တုၤမး, ကလူၤဖးထီဒီးနီတပဲာ်နၤ ဘီၣ်သိၣ်တဒု, မ့တမ့ၢ်ဒ်ကလဲၤအီၣ်တုၢ်အီၣ်ကလီၤပှၤကူပှၤကညီ မၤသံပှၤကညီကွ့ၢ်ကွ့ၢ်ဒ်တပ့ၢ်ဘၣ်. တဘျီန့ၣ်ကွၢ်ဖဲတၢ်ခိၣ်တၢ်ဃၢၤန့ၣ် ထံၣ်အသ့ၣ်ဖဲန့ၣ်တခိၣ် အတၢ်န့ၣ်တဒိၣ်ဝဲတဆံးဘၣ် ကွၢ်လၢအပိာ်ဒီးထီၣ်မံဘၣ်ပိာ်လီၤ. ခံမံၤတမံၤထီၣ်က့ၤလၢမုၢ်ကဟါလီၤယဲဒီး ကျီသ့ၣ်ကျီဝၣ်တ့ဒဲဖိကၠီဒီးတချုးလၢၤဘၣ်နၤ တဘျီန့ၣ် ဖးပျဲၢ်န့ၣ်ထီၣ်လၢသ့ၣ်ခံယဲၢ်န့ၣ်, ဖးပျဲၢ်ထီၣ် ထီၣ်ထီၣ်ထီၣ်တုၤလၢသ့ၣ်ကြၢ်ဆိဖဲန့ၣ်တတီၤန့ၣ်, ပှၤတၢ်လီၢ်န့ၣ်ဖးထီညါက့ၤ, ဘီသိၣ်မ့ၢ်ညိထီၣ်ကပျၢ်ကယၤဒီး တထံၣ်တခွဲးခံခွဲးနာ်က့သ့ၣ်ညိထီၣ်တတုၤဘၣ်, အိၣ်တကၠီၤန့ၣ်ဖးထီညါ, ဘၣ်မနုၤအကဲတၢ်မိၤဆိလီၢ်လံၤယဲန့ၣ် ပကတဲမး အဝဲထိၣ်ကွၢ်ကၠီၤကွၢ်ဘၣ်လီၤမး တဘျီန့ၣ်တ့ၢ်လၢၤဘၣ်ဝဲကျိချံပာ်သၣ်န့ၣ်ဝံၤလၢကၠီလံ, ဆ့ၣ်နီၤဖဲသ့ၣ်ကြၢ်ဆိန့ၣ်ဃဲ, တဘျီဟံးန့ၢ်ဝဲလၢအဖးကမၣ်တဘ့ၣ်န့ၣ် ဘံတံၢ်ဝဲယီၢ်ဒ့လိာ်လၢဘံဝဲလၢသ့ၣ်န့ၣ်, ကုကုဒီးခိးတၢ်လၢမုၢ်နၤတၢ်ခံးကပျၢ်ကယၤမ့ၢ်မံသပ့ၤဘၣ်သး ကုကလီၤတၢ်ဝဲလၢတၢ်ဖးလၢ်ဒီး, အိၣ်ခိးဝဲတၢ်ဖဲန့ၣ်နၤ အိၣ်ခိးဒီးအိၣ်ခိး, ခိးဖၠၣ်ဖိန့ၣ်မုၢ်ဟါလီၤတၢ်, မုၢ်ဟါလီၤတၢ်အုးဒီးကဒီးတထံၣ်န့ၣ်, တၢ်ဖိတၢ်လံၤဒ်န့ၣ် တၢ်ဘၣ်ဃးလၢတကံဖိသီၣ်ဂီၤဖိန့ၣ် ပှၤကိးညါက့နၢ်ပြး, ဒ့ၣ်ဖိဒီးကိးညၣ်ဖိဒီးကိး ညၣ်ဒ်ကိးသ့ဘၣ် ကိးဖဲဒ့ၣ်လီၤဒီး, ဆၢဖိကီၢ်ဖိလၢမုၢ်နၤတၢ်ခံးဒ်ဒီးဒိကအိၣ်မနုၤကအိၣ်ဒ်ကိးနၤ ပှၤလီၤကုလီၤကညီနၤ, တၢ်ပှၢ်ဘ့ၣ်န့ၣ် ပှၢ်ဖးသူဝဲနၤ, ဘၣ်မနုၤဃိတဘျီခီန့ၣ် ဒ်သိးလၢပတဲမးတၢ်လီၢ်ဆူၣ်ယဲန့ၣ် တနီၤနီၤမုၢ်ဆါခီမးန့ၣ် တဒ်တပှဲၤန့ၣ် တၢ်ဂဲၤဘၣ်ထီၣ်ကအိၣ်ဒီးတနီၤန့ၣ် တမ့မ့ၢ်လၢမိၤဆိဖါတကိးအဂီၢ်န့ၣ် အိၣ်ခိးဃဲ, ကျီဒ်လၢကံလိာ်စဘဲစဲလီၤ, အိၣ်ခိး, အိၣ်ခိး အိၣ်ခိးဒီးတၢ်န့ၣ် နၣ်ရံၣ်ဆၢကတီၢ်န့ၣ်လဲၤတရံးအသး တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤဧၢ, တၢ်မုၢ်တၢ်တနၤညါတၢ်ဘူၣ်ဂ့ၤ မူခိၣ်တစူၤယဲဘၣ်နၤ, တၢ်မၤဒ်တၢ်အၢအၢ အၢအၢအၢယဲန့ၣ်, နကွၢ်လၢခီၣ်ထံးန့ၣ်တၢ်တဲဝဲဒၣ်, ပီဖျါပီဖျါ တမ့ၢ်လၢခံစူၤဒ်တမ့ၢ်ယဲဘၣ်, နကွၢ်လၢတၢ်လီၢ်တၢ်ခီၣ်ထံးဒ်ဖျါလီၤမး, တဘျီန့ၣ်အိၣ်ခိး အိၣ်ခိးအိၣ်ခိးန့ၣ် သးလဲၤတယၢၤ တယၢၤတယၢၤ ဘိးဘိၣ်ကမံဘၣ်သး, ဘိးဘိၣ်ကမံဘၣ်သးနၤဧၢ, ပှၤနၢ်ကုမ့ၢ်လီၤတထံၣ်ထံၣ်န့ၣ် ပှၤဂုၤကရီကျိၣ်ထီၣ်ဝဲမဲာ်သၣ်ချံန့ၣ် ဒဲဝဲမဲာ်သၣ်ပီးပာ်ပီးပာ်, ဒ်သိးအဝဲကနီၣ်ထီၣ်သးန့ၣ်သ့, အိၣ်ခိးန့ၣ်နၤ, အိၣ်ခိးအိၣ်ခိးတလၢပာ်ဖီမုၢ်တကွၢ်မုၢ်ဘၣ်နီၤလၢ အိၣ်ခိးတနၣ်ရံၣ်ဝဲန့ၣ်တၢ်တဲဝဲဒၣ်, ဖဲန့ၣ်သတူၢ်ကျါန့ၣ်နၤ, ဘၣ်ဖဲအဝဲမံခ့လီၤခိၣ်ကျဲးကျဲးကျဲးခံထံၣ်သၢထံၣ်အလၢယံၤန့ၣ် တၢ်ဟဲစံၣ်သီၣ်တခါနၤ, ဝဲတၢ်ဟဲစံၣ်သီၣ်ညါ ဃူဃူဃါဃါ ဃူဃူဃါဃါနၤဧၢ, ပှၤဖဲန့ၣ်တဘျီဃီန့ၣ် မိၤဆိဖါတကိးန့ၣ် မဲာ်သၣ်တပှၢ်ထီၣ်ယံၤလီၤနၤ, မဲာ်သၣ်တပှၢ်န့ၣ် ကနၣ်ဝဲတၢ်ဟဲစံၣ်သီၣ်တခါန့ၣ်ဒ်အံၤ, တမ့ၢ်တဒုခံဒု တမ့ၢ်တဂၤခံဂၤယၤလဲၣ်, ဝ့ၢ်သ့ၣ်လၢအူသီၣ်ဝါလၢအူသီၣ်ညါ ဃိးဃာ်ဃိးဃာ် ဟဲစံၣ်ဒ်သိး ဟဲစံၣ်တဖိ ဟဲစံၣ်လူၤ ဟဲစံၣ်ဃိတၢ်တကၠိၣ်ယံၤနၤ တဘျီန့ၣ် ဖးပျဲၢ်ဆ့ၣ်နီၤတကၠီၤထီၣ်ဃီလံနၤ, ကကွၢ်ကၠိလၢယံၤဒီးကွၢ်ကၠိဖျါဖျါဒီးသ့ၣ်တီၢ်ဝါတီၢ်ဒီးတၢ်ခံးမနၤခံး, ကဘၣ်ခိးဒီးတၢ်ဟဲစံၣ်တုၤလၢသ့ၣ်ခီၣ်ထံးဘၣ်လီၤမးနီၤ, တဘျီန့ၣ်အိၣ်ခိး, အိၣ်ခိးတၢ်ဟဲစံၣ်ဘူးထီၣ်, ဘူးထီၣ်ဘူးထီၣ်ဘူးထီၣ်ဒီးလၢထံၣ်တုၤကွၢ်ကၠိဖျါန့ၣ် တၢ်ဖျါမ့ၢ်န့ၣ်သူ သူသူသူယၢနၤဧၢ, ဝဲကွၢ်ထံဝဲဃဲဃဲအပှၤနၤ တၢ်ဟဲစံၣ်တခါ တမ့ၢ်လၢတၢ်ဂုၤတၢ်ဂၤမးနၤ, ဘၣ်ဒီးလၢတၢ်သူနၤ, ဝဲတၢ်သူန့ၣ် ဆၢထၢၣ်ဝဲဖဲန့ၣ် ခံခီခီန့ၣ်, မ့ၢ်ဘၣ်ထိၣ်သတြီၤဒီးပှၤကညီဒီး နီၢ်ဖးဒိၣ်ဖးထီနၤ, ကလီၤလီၤဝဲပှၤကညီလၢထိမှ့ပျၢ် ကလီၤဝါမှ့ပျၢ် နီၢ်ဖးဒိၣ်ဖးထီသ့ၣ်တဖၣ်န့ၣ်က့ တဲဝဲဒၣ်, တပြံဘၣ် နီၢ်ဖးဒိၣ်ဖးထီ, ဒီးဆူၣ်ဒုးသူကြံနၤ, တၢ်မၤလၢမဲာ်သၣ်ချံန့ၣ် လဲၤမၤညါအဂီၢ် ဂီၤဂီၤလၢတၢ်ခံးကျါန့ၣ်, ဝဲတၢ်ကိးပသူကိးပတီၤနၤဧၢ, ပှၤလၢန့ၣ်တဂၤန့ၣ် ပှၤသူပိာ်သးဝးထီၣ်လံနၤ, တၢ်ဘၣ်ဒီးလၢတၢ်သူဒီးသ့ၣ်တဖၣ်န့ၣ်ဖဲလဲၣ်နၤ, ပှၤဘျီန့ၣ်ခိးကွၢ်လံနၤဧၢ, တဘျီန့ၣ်တၢ်သူန့ၣ် ဟဲဃီၤညါဖြီဖြးဖြီဖြး ယဲၢ်ဒုန့ၣ် တုၤဖဲသ့ၣ်ခီၣ်ထံးန့ၣ် ကိးပသူကိးပတီၤလံ, တၢ်ဝဲဝဲန့ၣ်နၤဧၢ, တၢ်ဝဲဝဲသ့ၣ်တခိၣ်န့ၣ်ခီၣ်ထံးန့ၣ်, တဘျီန့ၣ်ဒီးကွၢ်လီၤ, သုကျဲဝဲန့ၣ်သုလဲၤနီၤ, မၤတံာ်တာ်လီၤပသးတဂ့ၤ, မ့ၢ်မၤတံာ်တာ်လီၤသးဒီး ယဲယကျိတခီဒီးတယွ့ဘၣ်, မ့ၢ်တၢ်မံၤလၢ် မ့ၢ်ကၠီသူကၠီဝါ, ဟဲထီၣ်မ့ၢ်ဘူၣ်ဟဲထီၣ်တထံၣ်, သုမ့ၢ်ဒီးသုသံန့ၣ် က့ၤလၢသုတၢ်လီၢ်သးကျဲန့ၣ်, က့ၤ ဝဲမိၤဆိဖးတကိးနကသ့ၣ်ဒူတၢ်လၢနၤဧၢ, ညါဘီၣ်နကသ့ၣ်သးတယၢၤဘၣ်ဝဲန့ၣ်, ဝဲနဘၣ်ဆၣ်သနာ်က့န့ၣ် လီၤမးလၢတၢ်သူသ့ၣ်တဖၣ်န့ၣ် မ့ၢ်တနၢ်ဝဲပၢၢ်ဝဲဘၣ်ဟီဧါ, မ့ၢ်နၢ်ပၢၢ်နကသ့ၣ်မ့ၢ်တပျံၤဝဲဘၣ်ဟီဧါ, ကၠီဖိန့ၣ်ဟဲဝးမွၤထီၣ်ဖဲသ့ၣ်ခီၣ်ထံးလံ, ဃီဃာ်, ဃီဃာ်ကုၢ်ဘၣ်ခရုခရုခရု, မ့မ့ၢ်လၢအကိာ်ပူၤဒီးတၢ်တဲဝဲဒၣ် ခါတဘှဲလီၤမနၤလီၤနၤဧၢ, မဲာ်သၣ်ချံနဂီၢ်ဟူ ဟဲထီၣ်ဝးမွၤန့ၣ် မိၤဆိဖးတကိးန့ၣ် ကွၢ်လီၤဒၣ်ဘၣ်ဒီးတလိၤညါလီၤဘၣ်နၤဧၢ, မ့ၢ်တဲနကသ့ၣ်ဘၣ်ဒီးကျၢၤသးလၢပှၤကူပှၤကညီကျိာ်ဘၣ်, ကၠီဖိန့ၣ် ဖးပျဲၢ်ပညိၣ်လီၤလိၤလိၤဖဲဟဲထီၣ်ဝဲတၢ်မဲာ်ညါကတၢၢ်တဒုန့ၣ် ကျီပာ်အိၣ်လီၤလံနၤ ကျီပာ်အိၣ်ဒီးတထံၣ်န့ၣ် ဘၣ်တီတီဖဲခိၣ်ထံဒီးခိၣ်ထံန့ၣ်, ဝဲလီၤတဲာ်ကိးပသူညါနၤ, လီၤတဲာ်ဒီးလၢတၢ်ဘၢၣ်စၢ်န့ၣ် လီၤတဲာ်ဘၣ်ဒီးတကိးဖဲဟဲထီၣ်ဖဲအဖၢလၢ်တဒုန့ၣ်, ခံဒုန့ၣ်လီၤတဲာ်ညါဝူပြီ ဝဲကိးပသူကိးပတီၤနၤ, လၢဝဲသၢဒုန့ၣ် ကွၢ်သးမဲာ်သၣ်ကျံးကျါကျံးကျါ ဟဲထီၣ်ဒီးလံနၤဧၢ, ထ ထံၣ်ဝဲတမူတကိးပှၤခးလီၤတဲာ်နာ်က့သ့ၣ် တၢ်တဲဝဲဒၣ် တပျံၤဘၣ်စ့နၤဧၢ, ဟဲထီၣ်ဒီးဟဲထီၣ်နၤဧၢ, ပှၤဘျီန့ၣ် မိၤဆိဖါ မ့မ့ၢ်လၢမိၤဆိဖါတကိးန့ၣ် အဝဲဃဲၣ်လီၤဝဲဖါကမၣ်ဃဲ ဃဲၣ်လီၤဖါကမၣ်လီၤန့ၣ် တံၢ်လီၤကြီဝဲကျီချံ တံၢ်လီၤဒီးတံၢ်လီၤ တံၢ်လီၤတံၢ်လီၤ ပှၤတုၤလၢတုၤလၢဝဲဝံၤန့ၣ် ဟဲထီၣ်ကဒီးဖဲတၢ်မဲာ်ညါတဒုနၤ, ပှၤ ဟဲထီၣ်န့ၣ်တၢ်တဲဘိကတုၤလံနၤ, ကၠီၣ်ဖိန့ၣ် ပညိၣ်လီၤဝဲန့ၣ် ခးလီၤဝဲလံနၤ ဟးလီၤဝဲတၢ်တဒုန့ၣ် ဘၣ်တီတီဒီးဖဲသးနါပှၢ်ဒီးသးနါပှၢ်လိၤဖဲအသးန့ၣ်, ကိးပသူလီၤတဲာ်လီၤဖဲန့ၣ်တဒုန့ၣ်, ကိးပသူကိးပတီ တဘျီန့ၣ် မိၤဆိဖါတကိးန့ၣ်ကွၢ်အ့ၣ်လၢတဒုအခံဒုဟဲထီၣ်ဘိကတုၤလံမုၢ်, ကၠီၣ်ဖိန့ၣ် ပှၢ်ကရီတံၢ်လီၤကျီချံပှၤသၣ်လံ, တံၢ်လီၤတချုးတဝၢ်ဒီးလၢန့ၣ်တဒုန့ၣ်ဟဲထီၣ်န့ၣ် ဝါထီၣ်စုန့ၣ် တၢ်မးလၢသ့ၣ်ကြၢ်ဆိနၤ, ဝ့ၢ် တၢ်ဝါထီၣ်ဘိကချုးဒီး တကၠီၣ်ဖိန့ၣ် ညိထီၣ်လၢခံခီခီန့ၣ် ဖးကြၢ်ကြၢ်ဝဲန့ၣ်သု, သ့ၣ်ဒ့ခံဒ့န့ၣ် ယီၢ်ဝဲဃဲ တံၢ်လီၤကျီချံတချုးဒီး ကၠီၣ်ဖိန့ၣ်အါ ယီၤဒ့လိၤန့ၣ်အိၣ်ဒီးဒီတၢ်အူတၢ်ပီဟဲ, ထုးထီၣ်ဝဲဒီတၢ်အူတၢ်ပီဖဲန့ၣ် ဖးပျဲၢ်ဆဲးလီၤတီတီဖဲတၢ်သူတဒုန့ၣ် တၢ်ကဟဲထီၣ်ဝးမၤနၢ်အစုန့ၣ် ဝးမၤနၢ်ဖဲသ့ၣ်ကြၢ်ဆိဝဲန့ၣ်, အတၢ်အိၣ်ဂၢၢ်ဖဲန့ၣ်, လၢအိၣ်ဂၢၢ်န့ၣ် မိၤဆိဖါတကိးန့ၣ် ထူလီၤညါတၢ်အူဒီးအဆဲန့ၣ် အတၢ်ဖျိပျီန့ၣ် ဒီးန့ၣ်အညၣ်လုာ်နီၤလၢ ဘၣ်ဃးလၢသ့ၣ်ကြၢ်ဆိန့ၣ် သ့ၣ်ညၣ်လိၤန့ၣ်တကၢး ဖဲန့ၣ်တကတီၢ်ဃီန့ၣ် တၢ်သူဒုန့ၣ် ကိးပသူညါ, ကိးပသူဒီးကိးပသူန့ၣ်, ဝဲနၤတၢ်တဲဝဲဒၣ်ကထုးက့ၤအစုဒီးထုးကတၢၢ်ဘူၣ်နၤ မ့ၢ်ထုးအစုဒုအစုညါနၤ, အိၣ်ဝဲဖဲတၢ်ဘၢၣ်စၢၤန့ၣ် ဟဲထီၣ်ဒီးဟဲထီၣ်တသ့သ့, ကဂုာ်လီၤလီၢ်ခံအဂုာ်တသ့သ့နၤဧၢ, ပှၤလၢဝဲတဒုန့ၣ် ဟဲထီၣ်လၢဝဲတကပၤန့ၣ် ဟဲထီၣ်ဝးမၤဒီးကိးပသူကိးပတီၤနၤ, ဟ့ၣ် မိၤဆိဖါတကိးန့ၣ် ဝဲတၢ်တဲဝဲဒၣ် ညိထီၣ်လၢထီၣ်ထီဒီးလၢတၢ်ဖၢခိၣ်ဒီးဖဲန့ၣ်တကၢးဒီး ထီၣ်ကွၢ်ယံာ်လၢယံာ်လံဒု တံၢ်လီၤကရီဝဲကျီချံပှၤသၣ်လံနၤ, တံၢ်လီၤကရီဝဲကျီချံပှၤသၣ်ဝံၤတဘျီဒုန့ၣ်, ကွၢ်လီၤဝဲလၢန့ၣ်တဒုန့ၣ် ဟဲထီၣ်ဝးမၤတၢ်ဃီၤဃာ် ဃီၤဃာ်ဃီၤဃာ်နၤ, ဖဲန့ၣ်တကတီၢ်ဃီန့ၣ် ဖးပျဲၢ်ပညိၣ်ဝဲလိၤလိၤဖဲခိၣ်သၣ်ဃံန့ၣ် ကျီပအိၣ်ဒီးတထံၣ်ညါန့ၣ် ထးတွဲလီၤတဲာ်ထံၣ်န့ၣ် ဘၣ်ဒီးဝဲဖဲတၢ်တဒုဖဲပှၤဆူဝဲအစုလၢဒီန့ၣ်, ဝဲညါပြၤန့ၣ် တၢ်ဒုန့ၣ်စုအုၣ်လဲၤသးန့ၣ် ကိးပသူလီၤတဲာ်ဝဲသ့ၣ်ခီၣ်ထံးန့ၣ် ဝ့ၢ်ကိးပသူကိးပတီၤညါ, ငွဲၣ်လိၣ်ဒီးငွဲၣ်လိၣ်, ငွဲၣ်လိၣ်ဒီးငွဲၣ်လိၣ်နၤဧၢ ဘျီန့ၣ် မိၤဆိဖါတကိးန့ၣ် ကွၢ်လီၤဝဲဃဲဃဲ, ကိးညါလီၤကဲနၤ, ဒီးဝဲဘၣ်သၢတၢ်တပဲာ်ညါ, ခံဝီတဝီဒုးဟဲထီၣ်ဝဲဘူၣ်လၢက့ပၠးလဲၣ်နၤ, ဟဲထီၣ်ဝဲဒၣ်မ့ၢ်ဘူၣ်ဒုးထံၣ်ဘၣ်အပၢ်တၢ်ဟီ, အပၢ်ဖါတကိးအံၤဒုး တမ့ၢ်လၢယိၤတၢ်ယဲၢ်ဘၣ်, ပှၤတဲကတၢၢ်န့ၣ် ဖးပျဲၢ်ကွၢ်လီၤတၢ်ဃဲ ဃဲဃဲဃဲနၤ, အတၢ်အိၣ်ဂၢၢ်ဖဲန့ၣ်သၢဒုနၤတၢ်သံန့ၣ်, လၢဝဲတဒုန့ၣ် အစုဆါတၢ်ဖဲညါ ကိးပသူကိးပတီၤ လၢဝဲတဒုဒုး ပှၤဂဲၤထၢၣ်ကရိရိကါရါရါ ဖဲတၢတကတၢၢ်ဒုးပှၤခးန့ၣ် အတကိးလီၤတဲာ်ဘၣ်နၤ, သံဒုသံသၢဒုလံ, လၢဝဲတဒုန့ၣ်ဘၣ်ဒိတဒု လၢဝဲဒုန့ၣ်တဘၣ်ဒိဒုတဘၣ်ဒိတဝၢ်ဘၣ် အတကိးလီၤတဲာ်ဘၣ်တၢ်လီၤ. ပှၤဒီးဖဲန့ၣ်သတူၢ်လီၤန့ၣ်လၢ အယံၤန့ၣ်တၢ်ကလုၢ်သီၣ်လီၤလံ, ဒ်သိးတၢ်ဟဲကံၣ်ညါဖြီ ဖြါ ထီ ထီ တၢ်ကံၣ်ဘိထီၣ် ဘိထီၣ်ကလုၢ်သီၣ်ညါ ကီ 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 ဝ့ၢ်တဘျီန့ၣ် မ့ၢ်ဘၣ်ဃးလၢတၢ်သူဖဲအိၣ်တီၢ်ဖဲတၢ်ဖးလၢ်ခံဒုန့ၣ် နၢ်ဟူထီၣ်တၢ်ကလုၢ်န့ၣ် ဝ့ၢ်ဒ်သိးဝဲပျံၤတၢ်နၤဧၢ, ဒ်သိးဝဲပျံၤန့ၣ် ကွၢ်တၢ်ခိၣ်တၢ်ဃၢၤကျဲကျဲလၢကိးကီငွါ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  ကၠီဖိန့ၣ်ညိက့ၤကံၣ်ညါဃူခါဃူခါဃူခါဖဲတပိာ်ကျါတၢ်ခဲကျါန့ၣ် လၢဝဲတဒုန့ၣ် ဘၣ်က့ၤကံၣ်တူကျဲတူကျဲတူကျဲအစုဆါဒီး သကိးလၢဒ်န့ၣ် တၢ်ကံၣ်လၢတၢ်မဲာ်ညါန့ၣ် က့ၤလူၤပျးတကိးခံန့ၣ် တကိးကိး တကိးကိးန့ၣ် ဝ့ၢ် မိၤဆိပၢ်တကိးန့ၣ် ကွၢ်လီၤဝဲဃဲး ကံၣ်ခံဒုလၢန့ၣ်သၢဒုဒုဘၣ်နီၤ ကံၣ်အကဲလၢၤဘၣ် လဲၤလၢကစၢၢ်ကျဲဒုတၢ်သၢဒုန့ၣ် ကၠီဖိန့ၣ် တၢ်ကံၣ်ဘိထီၣ် ဘိထီၣ်ဘိထီၣ်န့ၣ် ကနၣ်ဝဲလၢကလုၢ်ဒု တၢ်တခါအံၤဒု ဘၣ်ဒီးတၢ်နါကီၢ်ကိးဒီး တၢ်နါကီၢ်ကိးဒု တကွၢ်ဆၢၣ်မဲာ်ဘၣ်နီတဘျီဘျီယံၤဘၣ် တၢ်မၤတၢ်သ့ၣ်ရၢဒံးပှ့ၢ်အကၠီဆူၣ်တၢ်မး ဆူၣ်န့ၣ်ဒီးဘီသိၣ် ဆူၣ်န့ၣ်ဒီးဘၣ်ဃးဒီးလၢ ပကတဲမၤတၢ်သူသ့ၣ်ရၢဒံး တၢ်ဒူတၢ်ကူၤလၢတကပၤဒီး ဘၣ်မနုၤဃိလဲၣ် အဝဲသ့ၣ်န့ၣ်ကဲဒၣ်တၢ်နါတကလုာ်လီၤ. ကၠီဖိန့ၣ်ဟဲထီၣ်ကံၣ်ညါဃီဃာ်ဃီဃာ် ကိးမးညါဒုတဆံဘျဲၣ်နီၤဧၢ, တုၤလၢဟဲထီၣ်ကံၣ်ဖျါဘျီန့ၣ် မိၤဆိဖါတကိးန့ၣ် သးချံလီၤမၤစၢၤလီၤနၤ ဘၣ်မနုၤဃိလဲၣ် နၢ်ဟူဘၣ်လၢအဂ့ၢ်အကျိၤဒု အကၠီဒု ကဲလဲၣ်ကဲလဲၣ်ဒု သ့ၣ်ညါဝဲက့ၤဒီး ထံၣ်ဝဲဒၣ်တၢ်နါကီၢ်ကိးန့ၣ်ဒီး တနီၤနီၤလၢယထံၣ်လၢပှၤ comment န့ၣ်ဒီး တဲယၤ brother မ့ၢ်ပုၢ်ဒ့ဧါ ကၠီဧါ ဖါတံၢ်ဧါ, တၢ်နါကီၢ်ကိးန့ၣ် အတၢ်ဂီၤန့ၣ်မၤသးကဲလဲၣ်, တၢ်နါကီၢ်ကိးဒီးအဂီၤဒီးဃုတဘၣ်ဘၣ် ဆိကမိၣ်တနီၤနီၤလၢထံၣ်ဘၣ်လၢညါန့ၣ် တဲက့ၤဝဲခါမၤဆ့ၣ်ကဒီးဝဲတနီၤန့ၣ်, တၢ်လၢတၢ်နါကီၢ်ကိးန့ၣ် အိၣ်ဒီးအခိၣ်သၣ်ဃံဆူၣ်အိၣ်တနီၤ ဒီးတၢ်တအိၣ်ဝဲတနီၤ, အဃိန့ၣ် မ့မ့ၢ်လၢမိၤဆိဖါတကိးန့ၣ် ကွၢ်လီၤဝဲတၢ်နါကီၢ်ကိးသ့ၣ် မဲာ်သၣ်ချံမၤညါဂီၤဟူကျိၣ်ကဒ့နၤ, ခိၣ်သၣ်ဃံန့ၣ် တၢ်တဲဝဲဒၣ်တကျိဒိၣ်, ခိၣ်သၣ်ဃံဆူၣ်တအိၣ်ဘၣ်, တၢ်မၤတနီၤနီၤ ခိၣ်သၣ်ဃံဆူၣ်ဖုရူမနၤဖုရူနီၤ, တၢ်မၤလၢတကလုာ်န့ၣ် တၢ်ခိၣ်သၣ်ဃံဆူၣ်တအိၣ်ဘၣ်. တၢ်မၤအနီၢ်န့ၣ်တထီဘၣ်, တုၤဒ်သိးပှၤဖိသၣ် 4 နံၣ် 5 နံၣ်ဖဲန့ၣ်လီၤ. မ့ၢ်တၢ်မၤအကစၢ်န့ၣ်ဃဲၤပဲနၤ ဃဲၤသံပာ်ညီ, မ့မ့ၢ်လၢဟၢဖၢဝဲဒၣ်န့ၣ် ပူၤလူၤကူၤ တလီၤဆီဒီးပှၤဒၢယဲၢ်ဘၣ်. မ့မ့ၢ်လၢအကိာ်ပူၤန့ၣ် တၢ်တဲလဲၣ်တလဲၣ်န့ၣ် အ့ၣ်ထီၣ်မဲာ်ဒံး တလီၤဆီဒီးလီၤကနၣ် တလီၤဆီဒီးညၣ်ကမါအမဲာ်ယဲၢ်ဘၣ်. တၢ်မၤနၤဒ့ခံန့ၣ်တအိၣ်ဘၣ်, နၤဒ့ခံဒီဘိဒ်သိးပှၤကူပှၤကညီ, အတၢ်အိၣ်ဖဲအပူၤခံဆူန့ၣ်လီၤ. တၢ်မၤမ့ၢ်ကွၢ်ဒီးလၢဖးလၢ်တကုာ်ဒီး အိၣ်အခီၣ်န့ၣ်တကပၤလီၤနၤ. အခီၣ်တကပၤန့ၣ် တၢ်တဲဝဲဒၣ် ဖုၣ်ဒိးန့ၢ်အစုခံပၤန့ၣ်ဒၣ်, အစုခံပၤနီၤဒ်န့ၣ် အတၢ်ထိၣ်လီၤကစဲဝဲန့ၣ် ဘိကတုၤလၢကီၢ်လီၤဒ့ညါ. တၢ်မၤတၢ်ဒ့တကလုာ် နဘၣ်လီၤဆိကမိၣ်ဆံးရ့ၣ်, နဆိကမိၣ်လၢအခီၣ်တကပၤနာ်က့သ့ၣ်ဒီး နစံၣ်ပြၢနၢၤဘၣ်ဆဲးဘၣ်မၤတဂ့ၤ. တၢ်သ့ၣ်တဖၣ်န့ၣ် ညိတထံၣ်န့ၣ် လီၤလီၤဝဲပှၤကညီအစုပျၢ်န့ၣ် ခံချံခံချံန့ၣ် တဲဝဲဒၣ်. ဝ့ၢ် တဘျီန့ၣ်ဒီး ဝဲကွၢ်တဘျီညါ တၢ်နါကီၢ်ကိးဟဲပာ်ထီၣ်တဘျီဒီး တမ့ၢ်လၢတၢ်ဂ့ၤတၢ်ဝါဘၣ်နၤဧၢ. ဒီးတၢ်သ့ၣ်တဖၣ်ဒီးကွၢ်တၢ်န့ၣ် လီၤဃာ်မး တၢ်သူၣ်အ့န့သးအ့န့ သူၣ်ပှံၢ်ထီၣ်သးပှံၢ်ထီၣ်တၢ်နၤဧၢ. ကိးပသူကိးပတီၢ်န့ၣ် တၢ်ဟဲဃီၤဟဲဃီၤဖဲသ့ၣ်ခီၣ်ထံးန့ၣ် ဝဲနၤ မိၤဆိပာ်တကိးကွၢ်လိာ်ညါလၢၤဘၣ်, တံၢ်လီၤဝဲကျိချံတဘျီညါဒီး ကဘၣ်မၤလၢကျိချံတၢ်အူတၢ်ပီလီၤ. တဘျီန့ၣ်တံၢ်လီၤဝဲလၢကျိချံတၢ်အူတၢ်ပီန့ၣ်, တံၢ်လီၤဝဲကျိချံတၢ်အူတၢ်ပီန့ၣ် ဝံၤလၢအဝံၤလံန့ၣ် အူလီၤထးဝဲဒီးတၢ်အူတၢ်ပီလၢဒီသဒၢဝဲတၢ်အၢတၢ်သီ, ကစ့က့ၤဝဲတၢ်တဂ့ၤတၢ်တဝါသ့ၣ်တဖၣ်န့ၣ်, အူလီၤဒီးဖဲကျိပျီဖဲန့ၣ် တထံၣ်ဒီးခံထံၣ်န့ၣ် ပှၢ်တၢ်နါကီၢ်ကိးန့ၣ် ဂုာ်ကျဲးစၢးဟဲထီၣ်တဖိဖဲသ့ၣ်ခီၣ်ထံးလံနၤဧၢ. ပှၢ်ဟဲထီၣ်တဖိဖဲသ့ၣ်ခီၣ်ထံးန့ၣ် ပှၢ်လၢန့ၣ်တဂၤသူၣ်ပိၢ်သးဝးတၢ်မၤကဲလဲၣ်နၤ, တၢ်အိၣ်တၢ်အဒုဒီးအါထီၣ်က့နၤဧၢ, အိၣ်တၢ်အဒုတဆံတဆံဘျဲၣ်ဘျဲၣ်ညါ. ဘၣ်ဆၣ်သနာ်က့ကွၢ်အါ မ့ၢ်တမၤတၢ်နီတမံၤဘၣ်ဒီး အိၣ်ခိးလီၤခိၣ်ယိယိညါဒံးဘၣ်ဒီးသံဒီး တၢ်လၢတကလုာ်ဒီးအၢဒိၣ်န့ၣ် ဘၣ်ဃးလၢ ပကတဲမၤတၢ်သူသ့ၣ်တဖၣ်န့ၣ်ဒီး ကၠီဖိန့ၣ် ပညိၣ်ဝဲလိၤလိၤဖဲတၢ်မဲာ်ညါကတၢၢ်ဒ်န့ၣ် ကျိပာ်အိၣ်ထီၣ်လံနၤ. လၢကျိပာ်အိၣ်န့ၣ်နၤ တၢ်နါကီၢ်ကိးဒ်န့ၣ် ပှ့ၢ်ကိးပသူလီၤတဲာ်နီၤ လီၤတဲာ်လၢတၢ်ဘၢၣ်စၢၤန့ၣ် မ့ၣ်အူအီၣ်လဲၤညါညါအီၤ လီၤတဲာ်တုၤလၢကီၢ်လီၤဒ့ဒီး လီၤဘှံးလၢတၢ်ဖးဖီနၤ. ပှၢ်ကၠီဖိန့ၣ် ဖးပျဲတံၢ်လီၤကရီကျိချံပှၤသၣ်န့ၣ် တံၢ်လီၤကရီကီကီဒီး အူလီၤပၠးတၢ်အူတၢ်ပီခီခီနၤဧၢ. ပှၢ်တၢ်တွဲဖဲန့ၣ် ခးတခါ ခးတခါ ခးတခါနၤ. ဒီးတၢ်နါကီၢ်ကိးသ့ၣ်တဖၣ်န့ၣ် တၢ်တဲဝဲဒၣ် အဝဲဒ့ခးန့ၣ် အတၢ်ဒ့အါထီၣ်, အတၢ်ဟဲအါထီၣ်ခိၣ်ကွ့နၤဧၢ. တဘျီညါတၢ်အိၣ်မးလၢအဒု 20 ဘျဲၣ်ဘျဲၣ် ဘူးထီၣ်လၢအဒု 30 န့ၣ် ဖဲသ့ၣ်ခီၣ်ထံးန့ၣ် ပှၢ်ဒီဒူၣ်ဒီထၢနၤဧၢ, လၢတထီၣ်ဘၣ်သ့ၣ်တဖၣ်န့ၣ် ယီၤထီၣ်ကီးဖဲတၢ်ဖးဖီန့ၣ် ကိးပသူကိးပတီၢ် ဝ့ၢ်ကိးပသူကိးပတီၢ်နၤဧၢ, လၢနဂၤတံၢ်လီၤကျိချံဒီးရိတၢ်အူတၢ်ပီတၢ်ခိၣ်ဘှံးကၠီ ခးတပျၢၤန့ၣ် မ့ၢ်ဘၣ်တဒုဒုဒုလၢာ်ယလီၤနၤ. ပှၢ်ကစၢ်ဆိကမိၣ်ဒီး တၢ်တနၤညါယသးသံညီဒီး ဒီးတၢ်နါကီၢ်ကိးသ့ၣ်ဒီဒူၣ်ဒီထၢဒီး သးကျိချံတၢ်အူတၢ်ပီပှဲၤဒီး မ့ၢ်လၢာ်နာ်က့သ့ၣ်လၢတခွဲးဒီးတလီၤဖးဖီဘၣ်. တၢ်မၤဒီးတၢ်ဃုထၢဒုးတအိၣ်ဘၣ်နၤဧၢ, ဘၣ်ခးန့ၢ်ဆူၣ်ဒီး ဘၣ်ဆၣ်သနာ်က့န့ၣ် လၢတၢ်တတိၢ်သူၣ်ပာ်သးပူၤန့ၣ် တၢ်လီၤလးကဲထီၣ်နၤဧၢ, လၢအယံၤန့ၣ် တၢ်ဟဲသီၣ်ညါ တၢ်ဟဲယူၤန့ၣ် ဒ်သိးဖျၢနၤဧၢ, ဝ့ၢ် တကၠိဖိန့ၣ် တၢ်ဟဲညါဝူဘူးထီၣ်န့ၣ် တၢ်နါကီၢ်ကိးန့ၣ် လၢတၢ်ဖးဖီန့ၣ် ပတုာ်ကၠီနၤ, ကွၢ်ကၠိဝဲမ့ၢ်မတၤဒုးဟဲယူၤတခါလဲၣ်နၤ, ဒီးလၢန့ၣ်တဂၤနာ်က့သ့ၣ် မိၤဆိဖါတကိးန့ၣ် ကွၢ်ဒၣ်မ့ၢ်မတၤဒုးဟဲယူၤလၢတၢ်ဖးဖီဒီးသူသူတဖှဲးနၤဧၢ, ဝူဒ်သိးဖျၢနၤ, ကၠိဖိန့ၣ်ကွၢ်ဝဲတဘျီဃီန့ၣ်ဒီး သ့ၣ်ညါဝဲက့လီၤ, ဒီးဖျၢသ့ၣ်န့ၣ်ဟဲယူၤ ယူၤယူၤတၢ်အုးဒၣ်ဖဲတၢ်လီၢ်ဖဲန့ၣ်တခွ့တခွါန့ၣ်, အတအ့ၣ်ပှၤကညီတဂၤန့ၣ်က့ဘၣ် အဝဲလဲၤအ့ၣ်ပသဲထံးတပျၢၤထၢဝဲဒၣ်လၢတၢ်နါကီၢ်ကိးသ့ၣ်န့ၣ်, တၢ်နါကီၢ်ကိးန့ၣ် ညီလီၤဖဲတၢ်ခီၣ်ထံးန့ၣ် ဝ့ၢ်, ကၠိဖိန့ၣ်ဂဲၤပျုၢ်တဝံၣ်စုတဝံၣ်ခီၣ်မ့ၢ်ဘၣ်ဒီးတမူဘၣ်ဒီးတကိးသ့ၣ်ညါဘၣ်, ဒီးဖျၢသ့ၣ်န့ၣ် တၢ်တဲဝဲဒၣ်လူၤအ့ၣ်ဒီးလူၤအ့ၣ် လူၤအ့ၣ်ဒီးလူၤအ့ၣ်နၤ, ပှၤတၢ်တဲဝဲဒၣ်န့ၣ်, ဝ့ၢ်, မ့ၢ်ဘၣ်ဃးဒီးလၢမိၤဆိဖါတကိးန့ၣ် ကွၢ်တဘျီဃီန့ၣ် သ့ၣ်ညါဒၣ်ယလီၤ, ဖျၢသ့ၣ်တဖၣ်ဒီးတမ့ၢ်လၢဖျၢမုၢ်ဆ့ၣ်မုၢ်ဂီၤဘၣ် ဖျၢလၢတၢ်အူတၢ်ပီလီၤမၢ်, မ့ၢ်မတၤတဂၤ ဟဲမၤစၢၤယၤတဂၤလဲၣ်နၤ, တၢ်မၢပှၤမၤစၢၤဒီးကဘၣ်မ့ၢ်လၢပှၤတၢ်အူတၢ်ပီလၢအဆူၣ်လီၤ. ကၠိဖိန့ၣ် ပှၢ်ဖျၢသ့ၣ်လူၤအ့ၣ် လူၤအ့ၣ်လၢနတၢ်နါကီၢ်ကိးန့ၣ် အတူၢ်တပှဲၤလၢၤနၤနၤ, တၢ်ဖျၢန့ၣ်တၢ်အဆံးဒီး, နကမၤသံနကမၤသံတအါယၤယၤ, ခံမံၤတမံၤတမ့ၢ်လၢဖျၢမုၢ်ဆ့ၣ်မုၢ်ဂီၤယဲဘၣ်, ပှၢ်တၢ်နါကီၢ်ကိးန့ၣ် က့ၤကိးပသူက့ၤကိးပတီၤန့ၣ် က့ၤက့ၤလၢပှၢ်ကတီၢ်ထံးလၢပှၢ်ပူၤန့ၣ် တၢ်ခံးကျါန့ၣ် ကၠိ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 က့ၤညီထံၣ်န့ၣ် ပှၢ်ညီတထံၣ်ခံချံ ညီတထံၣ်ခံချံနၤဧၢ, ကီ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  က့ၤက့ၤန့ၣ်, ယၤ ဖိမးတၢ်အိၣ်မးဘှ့ၣ်ပြးကျါနၤ, တၢ်အိၣ်မၤဘှ့ၣ်ပြးဘျီန့ၣ် အမ့ၢ်ဘၣ်ဃးလၢဖျၢၣ်သ့ၣ်ဒီးန့ၣ် အဝဲက့ၤယူၤလီၤပျး, က့ၤယူၤပျးဝဲတၢ်နါကီၢ်ကိးခံန့ၣ် လီၤမၢ်ယလီၤနၤ. လီၤမၢ်ကဒီးတပ့ၤန့ၣ် တၢ်အိၣ်မၤညၣ်ဘှ့ၣ်ပြးကျါနၤ တၢ်တသီၣ်တၢ်တသ့, ဘှ့ၣ်အတဘှ့ၣ်န့ၣ် တၢ်တဲဝဲဒၣ် မိၤဆိဖါတကိးန့ၣ် နၢ်ဟူဝဲပၢၢ်တုၤလၢအသးန့ၣ် ပီၢ်ညီ တပတပ ပၢၢ်တုၤလၢတၢ်ကသါထီၣ်ကသါလီၤမး နၢ်ဟူဝဲန့ၣ် နၢ်ဟူဝဲဒၣ်န့ၣ်, ဘၣ်န့ၣ် အဝဲခိးကွၢ်ဃဲ, တပျၢ်ဖိန့ၣ် တၢ်သီၣ်ထီၣ်လၢ တၢ်ကတီၢ်ထံးလၢပှၢ်ပူၤလၢန့ၣ်တဖၣ်န့ၣ် သ့ၣ်ကျါဝၣ်ကျါန့ၣ် သီၣ်ညါပြီပြး, ပြီပြး, တဘျီန့ၣ် ကွၢ်ကၠူၣ်ဝဲဃဲ, ဃဲဃဲ အတၢ်ဟဲဘူးထီၣ်, ဘူးထီၣ်ဘူးထီၣ်န့ၣ်, ဖဲကွၢ်ဖျါကဒၢကဒၢန့ၣ် ပာ်ထီၣ်လၢပှၤကညီခံဂၤနၤ, တၢ်မၢကၠီၤသူကၠီၤဝါတ့ၢ်အတဘၣ်ဒံးဘၣ် တၢ်အိၣ်ယံၤလၢ မဲာ်သၣ်မဲာ်နါညါလဲၣ် တသ့ၣ်ညါဝဲ, ကွၢ်တၢ်ဘူးထီၣ်ဘူးထီၣ်ဘူးကတုၤဖဲသ့ၣ်ခီၣ်ထံးလီၤန့ၣ် ကွၢ်လၢပှၤခံဂၤန့ၣ် တုၤလၢထံၣ်မဲာ်သၣ်ဖျါဒီး တမ့ၢ်လၢပှၤဂုၤပှၤဂၤ, ဘၣ်ကဒီးဖဲန့ၣ် တဝီသးပှၢ်ဒီးမိၤဆိဖးဒိၣ်တဂၤန့ၣ် အတဘျီန့ၣ် မိၤဆိဖးဒိၣ်န့ၣ် ကွၢ်ထီၣ်ဘျီတၢ်တဲအီၤ ပဒိၣ်, ပၢ်ဒီးနတၢ်အံၤဒ်, နတၢ်ဂ့ၤကျါဟဲချုးဆၢချုးကတီၢ်မးနၤ တ့တဲ, မ့ၢ်ဟဲနီၤကးနီတစဲးဒ်နလွဲၢ်ညီသ့ၣ်တၢ်အံၤ, ဝဲဒီးဖျီတၢ်အံၤ, သ့ၣ်ခီၣ်ထံးအိၣ်ဒီးတၢ်သူသၢဒုမးတၢ်အံၤ, သ့ၣ်ခီၣ်ထံးတၢ်သူသၢဒုဝဲ တၢ်တဲအီၤဖါတံၢ်, ဝဲဒီးတၢ်ဘျုးတဆံးဘၣ်, တၢ်သူတဖှဲးန့ၣ် တဲဘၣ်ယါပှၢ်တဃဲၤလံဒီး ဟဲဒီးလၢတၢ်နါကီၢ်ကိးတဖှဲးဒ် ပပပပ တၢ်ဘျုးတၢ်ဘျုးနၤ တၢ်တဲအီၤဖါတံၢ်ဧၢ တဘျီဒီး မိၤဆိ, အဒီးတဝီသးပှၢ်ကွၢ်ဒီးဖျီတၢ်တဲအီၤဖိဒိၣ်, နတၢ်အံၤဟဲက့ၤလီၤဟဲက့ၤလီၤဒ်ဟဲက့ၤလီၤသ့ၣ်ခီၣ်ထံး, ဖါတံၢ်န့ၣ် ပှၢ်သူခံသးပှၢ်လဲၤထီၣ်လၢသ့ၣ်ခံဝၣ်ခံတမုာ်လၢၤဘၣ်နၤဧၢ တ့တဲ, လၢနကွၢ်လီၤဃဲးဃဲး တၢ်လီၤတိၢ်လီၤဆီတအိၣ်ယံၤဘၣ်, ဘၣ်မနုၤဃိလဲၣ် တုၤလၢပျၢ်လီၤတၢ်အူတၢ်ပီအဖျၢၣ်ယဲန့ၣ်ဘျီဒီး ကဘၣ်ဒၣ်မိၤဆိဖးဒိၣ်တဂၤန့ၣ်လီၤ. ဘၣ်မနုၤမိၤဆိဖးဒိၣ်န့ၣ် တၢ်အူတၢ်ပီန့ၣ် ကျၢၤဝဲဒၣ်ဖးန့ၣ်ဒီး ပှၤပျၢ်လီၤတၢ်အူတၢ်ပီမ့ၢ်ပှၤဝံပှၤနၢ်ဘၣ်. တဘျီန့ၣ် ဖါပျဲၢ်စံၣ်လီၤ, စံၣ်လီၤစံၣ်လီၤတုၤဖဲသ့ၣ်ကြၢ်ဆိး ဖဲအဒီတၢ်အူတၢ်ပီတဘ့ၣ်အိၣ်တ့ၢ်န့ၣ် ဖါပျဲၢ်ထုးထီၣ်ဝဲဃဲ, ထုးလီၤပှ့ၤန့ၣ်ဖဲယီၢ်ဒ့လိၤဃဲ, တဘျီန့ၣ် ဟဲက့ၤစံၣ်လီၤလၢချၢဃံန့ၣ် ဟဲက့ၤစံၣ်လီၤတကိးကိး, တကိးကိး တကိးကိး တုၤလီၤဖဲသ့ၣ်ခီၣ်ထံးဃၣ်ဃီသးဒ်န့ၣ်, ဖါပျဲၢ်န့ၣ်သးချံလီၤမၤစူၤဧၢ, ခိၣ်ထံန့ၣ်ခုၣ်လီၤမၤညါချံတံၢ်, ခိၣ်ကဖီထီၣ်ဖဲန့ၣ် နၢ်ကဖီထီၣ်ဖဲန့ၣ်, ဘၣ်မနုၤဃိလဲၣ် မုၢ်န့ၣ် တချုးလၢအဝဲစံၣ်လီၤဘၣ်န့ၣ်, အဝဲထံၣ်ဝဲတဝီသးပှၢ်ဒီးမိၤဆိဖးဒိၣ်န့ၣ် တၢ်ဆၢထၢၣ်တဲတကိးတၢ်လီၤ. ဘၣ်ဆၣ်သနာ်က့န့ၣ် ခဲခါန့ၣ် မိၤဆိဖးဒိၣ်ဒီးတထံၣ်လၢၤဘၣ်, တဝီသးပှၢ်လၢတထံၣ်လၢၤဘၣ်. ဖဲမိၤဆိဖးဒိၣ်လၢတဝီသးပှၢ်ဆၢထၢၣ်အလီၢ်န့ၣ်, ပၣ်ထီၣ်လၢဘီသိၣ်ဖးဒိၣ်ခံဒု တပြံဘီသိၣ်ဘၣ်, မဲာ်သၣ်ချံန့ၣ်ဂီၤဃူလီၤနၤ, ဝါ တၢ်ကွၢ်ဝဲန့ၣ် တၢ်ကညီၤညါကြုး, ကြုးကြုးကြုးနၤဧၢ, တၢ်တဟဲတဖိတဘျီဃီဒီးယဘၣ်နၤ, ပှၢ်ဖဲန့ၣ်တဘျီဃီန့ၣ် မိၤဆိဖးတကိးန့ၣ် သးချံန့ၣ်သ့ၣ်ညါတဘျီဃီ, တၢ်တဒ်လီၤတိၢ်လံမ့ၢ်တၢ်အံၤ, ဆိကမိၣ်ဝဲဃဲးဃဲး ဘီသိၣ်ခံဒုဒီး တၢ်စိတၢ်ကမီၤဆူၣ်နၤဧၢ, ဆိကမိၣ်ဝဲဃဲးဃဲး အီၣ်ကွံာ်အခိၣ်နူာ်ဘၣ်နၤ, ဘၣ်မနုၤဃိလဲၣ်န့ၣ်, လၢမဆါကီးလၢမဟါကီးန့ၣ်, ဘီသိၣ်ဖးဒိၣ်တဒုန့ၣ် တၢ်ဟဲက့ၤကွဲအီၤလၢပှၢ်ပူၤအံၤ ဒ်သိးလၢတဂၤန့ၣ် ကဟဲလူၤအီၤဒီး ကစ့က့ၤဝဲဘှဲဘှဲ, အဃိန့ၣ် တၢ်ဟဲတုၤဖဲဒီး မုၢ်ဟါနီၤဖဲအဃိဒီး အတၢ်ထီၣ်မံလၢသ့ၣ်ခံ, တဘျီဃီန့ၣ် ပျၢ်လၢဘၣ်ဃးလၢတၤသူ, တၤသူန့ၣ် ခိးထိဝဲလၢဘၣ်ဒီးတၢ်စိတၢ်ကမီၤတကၠိကၠိအီၤလၢ တၤသူဒီးတၤသူမုၢ်ဆ့ၣ်မုၢ်အီၤလီၤ. အဃိန့ၣ်န့ၣ် အဝဲခိးထိဝဲဝံၤန့ၣ် တၤသူသ့ၣ်န့ၣ် အတၢ်ဟဲမၤတ့ၤတၤအီၤ, မၤတ့ၤတၤဝဲန့ၣ် အဝဲစ့ဝဲဝံၤလံ, တၢ်မ့ၢ်ဟဲဒီးလၢတၢ်နါကီၢ်ကိးတဖှဲးဒီး တၢ်ပျၢ်လီၤန့ၣ်, ဟဲဒီးလၢတၢ်နါကီၢ်ကိးန့ၣ်, တၢ်နါကီၢ်ကိးသ့ၣ်န့ၣ် အတၢ်ဟဲန့ၣ် အဝဲခးဝဲဒီးကျိချံတၢ်အူတၢ်ပီနၤ, မ့ၢ်ခးလၢကျိချံတၢ်အူတၢ်ပီန့ၣ် တၢ်နါကီၢ်ကိးန့ၣ်အသံ, ဘၣ်ဒီးဘီသိၣ်ခံဒုန့ၣ်ကွၢ် မ့တမ့ၢ်မ့ၢ်တမၤတၢ်နီတမံၤဘၣ်ဒီး တၢ်နါကီၢ်ကိးဒီးအဝဲကသံအါထီၣ်နၤဧၢ. လၢတၢ်ဂ့ၢ်ဒ်န့ၣ်အဃိန့ၣ် ဒ်သိးဒီးမိၤဆိတဂၤကနာ်အီၣ်အသိး, ဒ်သိးကဟဲက့ၤစံၣ်လီၤတုၤဖဲသ့ၣ်ခီၣ်ထံးဒီး ကစ့ဝဲကညီဝဲအဂီၢ်န့ၣ်, အဃိန့ၣ် ပျၢ်လီၤကဒီးဝဲဘၣ်ဃးဒီးလၢဖျၢၣ်တၢ်အူတၢ်ပီ, ပျၢ်ဒီးဖျၢၣ်တၢ်အူတၢ်ပီဝံၤန့ၣ် တုၤလၢတၢ်နါကီၢ်ကိးသ့ၣ်ဒီးမၤဝဲတပ့ၢ်လၢၤဘၣ်အဃိန့ၣ်ဒီး မိၤဆိဖါတကိးန့ၣ် နာ်အီၣ်သပှၢ်ကတၢၢ်လၢပှၤခံဂၤန့ၣ် မ့ၢ်ဒၣ်ပှၤကညီလီၤ. မ့တမ့ၢ်ဒၣ်ပှၤကညီဘၣ်ဒီး တပျၢ်လီၤတၢ်အူတၢ်ပီအဖျၢၣ်က့န့ၣ်ဘၣ်. အဃိန့ၣ် ဟဲတုၤလီၤဖဲသ့ၣ်ခီၣ်ထံးန့ၣ်မၤတဘၣ်နၤ. တၢ်မၤဒ်စံလီၤဒီး ကျိတခိၣ်န့ၣ်အိၣ်စဘၢၣ်စၢၤ, ကျိပျီပူၤန့ၣ် အဝဲတုၤလၢၤဘၣ်ဃးလၢကျိချံတၢ်အူတၢ်ပီန့ၣ် အူလီၤပာ်ဝဲဝံၤလံ. ကၠိဖိန့ၣ် အဝဲဟးက့ၤဝဲတဘူၣ်ဂဲၤတဘူၣ်လီၤဒီး မ့ၢ်က့ၤစံၣ်ထီၣ်သ့ၣ်ခံန့ၣ် က့ၤစံၣ်တချုးခံလၢၤဘၣ်. ဘီသိၣ်ခံဒုန့ၣ် ကွၢ်ညါအိၣ်ညါမုာ်ယုၢ်လၢနၤ. ဘၣ်ဆၣ်သနာ်က့န့ၣ် တၢ်ကညီၤတၢ်ကြုးကြုး တၢ်တဟဲတဖိတယံၤဘၣ်. တၢ်တဟဲတဖိဒီး အဝဲအီၤန့ၣ်ကသ့ၣ်ခးတၢၢ်ဝဲတဘူၣ်တယံၤဘၣ်. ကွၢ်လီၤသးမဲာ်သၣ်ယဲန့ၣ်တပျၢ်ဖိန့ၣ် ဖဲတၢ်ဘှ့ၣ်တၢ်ဘှီၣ်န့ၣ် သ့ၣ်လၣ်အူလီၤတဲာ်မးနနၢ်ဟူသီၣ်ဒီး ဖဲန့ၣ်သတူၢ်လၢ်န့ၣ် ဖဲတၢ်မဲာ်ညါကတၢၢ်ဒ်န့ၣ် မၤသးဘိတစဲးဖိ ကိးပသူဝဲလုၢ်ကလုၢ်ဖးဒိၣ်န့ၣ် ဟဲညိတဖိဃီနၤ လၢဟဲညိတဖိဃီန့ၣ် ဝဲမိၤဆိဖါတကိးနာ်က့သ့ၣ်ဒ်ဖျဲၣ်ယလီၤ ကၠီထီၣ်ဝဲကျိ ပညိၣ်ဝဲလီၤလီၤဝဲခိၣ်သၣ်ဃံဒီးခိၣ်သၣ်ဃံန့ၣ် ကျီပီထီၣ်ဒ်န့ၣ် လၢကျီပီထီၣ်ဒ်န့ၣ် လီၤတဲာ်ညါဘၣ် လီၤတဲာ်ဘူးန့ၣ် ကိးပသူထီၣ်ဖဲညါ ဒ်သိးငွဲၣ်လိၣ်ဂဲၤပျုၢ်ဂဲၤစးဖဲန့ၣ်နၤဧၢ, ဘၣ်ဆၣ်သနာ်က့ဒီး အိၣ်ထီၣ်က့ၤလၢန့ၣ်တဒုန့ၣ် ဟဲညိတဖိဒီးဆ့နၤ, ဟဲညိတဖိဟဲဒဲးဝဲဒၣ်မိၤဆိဖါတကိးန့ၣ် မိၤဆိဖါတကိးဒ်တၢ်တံၢ်လီၤကျိချံတသ့လၢၤဒီး ကျိပဲပျိတီပျိသ့ၣ်တဖၣ်န့ၣ် ခးန့ၢ်တထံၣ်ဂီၤတထံၣ်ဂီၤဒီး တံၢ်လီၤတၢ်ချၢန့ၣ် တၢ်ဟဲတဖိန့ၣ် တုၤလၢအခီၣ်ထံးတၢ်ဒဲးဝဲဒၣ်စ့န့ၣ် ဒဲးစ့န့ၣ် ဖးပျဲၢ်ပဒီထီၣ်ဒီးအကျိတခိၣ်န့ၣ် ပီချၢလီၤ. တၢ်သီၣ်ညါပၢ်ဖဲန့ၣ် သီၣ်ပၢ်န့ၣ် တၢ်တဲအကျိတခိၣ်န့ၣ်ဒုး က့ၣ်လိာ်ညါဒီး နသူအီၤက့ၤတသ့လၢၤဒီး က့ၣ်တခွဲးဒဲးန့ၣ် ကၠိဖိန့ၣ်ဂုာ်လီၤလီၢ်ခံန့ၣ် အဖျိးမးလီၢ်ခံန့ၣ် ကျူမုၢ်ကျူမုၢ်လီၤထီၣ်ခိၣ်ညါပီ မိၤဆိဖါတကိးန့ၣ် ဝ့ၢ် တဘျီကွၢ်ဝဲအကျိတခိၣ်အံၤဒီး က့ၣ်ကၠီၣ်ဒီး ဖးပျဲၢ်တၢၤက့ၤကျိပူၤနၤ, လၢတၢၤက့ၤကျိပူၤန့ၣ် ကဂဲၤထၢဒီး ဂဲၤထၢတချုးဒီး ဘီသိၣ်တဒုန့ၣ်ဒုးတၢ်တဲဝဲဒၣ် တၢ်ပျဲၢ်ဂဲၤထၢနီတစဲးဘၣ်. ဖဲအပူၤန့ၣ် တၢ်ဟဲညိတဖိဒီးစ့န့ၣ် ပှၤအစုလၢတပၤန့ၣ် တၢ်ယီၢ်လီၤဖဲသးနါပှၢ်န့ၣ်အဖီ ဒီးစ့န့ၣ် မိၤဆိဖါတကိးန့ၣ် သးပအိၣ်န့ၣ် တၢ်တဲကသးမးတထီၣ်ဘးလၢၤဘၣ် တၢ်ဘီသိၣ်န့ၣ် တအဒိၣ်ဒီးက့ ဒီးကံလိနကသ့ၣ်ဃၢဒီးက့လီၤဒီး ယီၢ်လီၤဒီးစ့လီၤနၤဂ့ၤပှၤဂ့ၤဒ်အါ နသးပအိၣ်နမွဲဝဲဒီး အဃိန့ၣ် သ့ၣ်ညါလၢဘီသိၣ်ဝံၤန့ၣ် တမ့ၢ်လၢအတၢ်အိၣ်တဒုမုၢ် တၢ်အံၤအတၢ်အိၣ်ခံဒုညါ အတၢ်လဲၤအီၣ်ပှၤကညီလၢန့ၣ် တဘျီန့ၣ်ဒီး တၢ်ဃုထၢကါဃီၤတအိၣ်လၢၤဘၣ်. ဖီၣ်လီၤတၢ်လၢအယီၢ်ဒဲးလိာ်ထုးထီၣ်ဝဲဒီတၢ်အူတၢ်ပီဖဲန့ၣ်, လၢကထုးဒီတၢ်အူတၢ်ပီဖဲန့ၣ် ဘီသိၣ်ဒုန့ၣ် တၢ်ဖျဲၣ်ဒီးဆါဒီးက့ ဒဲညါဒီန့ၣ်ဖျိးပူၤ ကၠိဖိန့ၣ် ယီၢ်လီၤဒီးအစုလၢအစ့တပၤန့ၣ် ယီၢ်လီၤဖဲစုဒ့ကီးန့ၣ် ပြး ပှၤကိးပသူဝဲစ့န့ၣ် ဝ့ၢ်တၢ်ဒွဲစုဘျိးနၤဘျိးန့ၣ် သးနါပှၢ်န့ၣ်ကသ့ၣ်လဲၤမၤညါသွဲဃဲမးယလီၤနၤဧၢ, ဝါ ဘျီန့ၣ်မိၤဆိဖါတကိးန့ၣ် ဘီကွၢ်ထီၣ်ဝဲဘီသိၣ်ဒုမဲာ်သၣ်န့ၣ်, ဘီသိၣ်ဒုန့ၣ် တၢ်ကွၢ်လီၤညါမဲာ်သၣ်န့ၣ် အီၣ်မၤညါဂီၤဃူတဖျါစ့မ့ၢ်ဘၣ်စ့, အိၣ်ညါဘှဲကတဲနၤဝဲန့ၣ် အတၢ်ကညီၤညါကရုကရုကရုနၤ, တၢ်ကွၢ်လီၤသးတဖိညါဃူ ဃူ ဝ့ၢ်နၢပှၢ်ဒီးတထံၣ်န့ၣ် တဲတသ့တဲတဘၣ်လၢၤဘၣ်. မ့မ့ၢ်လၢမိၤဆိဖါတကိးဒုဆိကမိၣ် တၢ်တဘျီညါဒု ကျဲကတၢၢ်ဘုသးလၢညါယလီၤ, သးသံလိာ်ညါဒီး တၢ်အံၤ တကၠိဖိန့ၣ် ဘံၣ်လီၤမဲာ်သၣ်ဃဲ မ့မ့ၢ်လၢဘီသိၣ်တဒုန့ၣ် တၢ်တဲကိးပသူဒီးကလုၢ်ဖးဒိၣ်န့ၣ် တၢ်တဲအါထီၣ်ဝဲကိာ်ပူၤန့ၣ် ခါတဘှဲလီၤပျးဖဲန့ၣ် မဲာ်တဘ့ၣ်ဘ့ၣ်တဖုဘၣ်နၤဧၢ, ကၠိဖိန့ၣ် ဒွးလၢကအ့ၣ်သံက့ၤပှၤဂၤတဘျီဃီယလီၤ. လၢတချုးအ့ၣ်လီၤဘၣ်န့ၣ် လၢတၢ်တတိၢ်သူၣ်ပာ်သးပူၤန့ၣ် တၢ်တဲဒၣ် ကျီပီလီၤနၤ ကျီပီလီၤထံၣ်န့ၣ် သီၣ်လီၤကလၢာ်သီၣ်တထံၣ်ဒ်တလီၤဆီတလီၤဖျးယဘၣ် ပှၤကျိတခိၣ်အံၤ မ့ၢ်ကျိမနုၤလဲၣ်သ့ၣ်ညါဘၣ်. တၢ်သီၣ်ထီၣ်ဖဲန့ၣ်ဘၣ်န့ၣ် ဝ့ၢ်ဘီသိၣ်ဒ်န့ၣ် ဖျိးမးဝဲတၢ်ကတီၢ်ထံးန့ၣ် ကျိမုၢ်ကျိမုၢ်ကျိမုၢ် ဝ့ၢ်ကိးပသူကိးပတီၤဂဲၤပျုၢ်ဖဲန့ၣ် ဝ့ၢ်ဘီဒီးတချုးသံဘၣ်န့ၣ် လူၤအ့ၣ်တမှံဖဲတၢ်ဃၢၤန့ၣ် တၢ်ခိၣ်ဒ်အ့ၣ်ဝဲနီၣ်ဒ်တစှၤစှၤက့ဘၣ်နၤဧၢ. ဝ့ၢ် တဘျီန့ၣ် မ့ၢ်ဘၣ်ဃးလၢမိၤဆိဖါတကိးန့ၣ် အဝဲကၠီၣ်ဒီးမဲာ်သၣ် ဝဲဖုၣ်မၤစၢၤပူၤဒီး ဝ့ၢ်မတၤကျိပီၢ်ထီၣ်တဂၤလီၤ. လၢန့ၣ်ဒီး တၢ်တဲဒၣ်ဘီသိၣ်ဒ်န့ၣ် ဖျိးလၢန့ၣ်လံ တဘိဘၣ်. ဒီးပှၤကျိတခိၣ်သီၣ်တကဲလီၤဖျးဒ် တဘျီန့ၣ်လၢတၢ်ကတီၢ်ထဲအစုလၢအထွဲတကပၤန့ၣ် တၢ်သီၣ်ညါပြီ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 ဝဲကွၢ်ဃီၤန့ၣ် ကွၢ်ဃီၤန့ၣ် ပှၤဟဲပၢၢ်ထီၣ်သူ သူသူသူခံဂၤန့ၣ် တုၤလၢဟဲပၢၢ်ထီၣ်ဝံၤလီၤဒီး ဘၣ်ဝဲလၢတဝီသးပှၢ်ဒီးမိၤဆိဖးဒိၣ်န့ၣ် ကစၢ်ဆိကမိၣ်မ့ၢ်ထီၣ်တၢ်တဘျီညါဒီး ကမ့ၢ်ဝဲနီၢ်ကီၢ်က့လီၤဒီးနၤ မ့ၢ်တၢ်ဟဲကွဲန့ၢ်လွဲန့ၢ်လၢၤက့ပၠးလဲၣ်နၤ. ကၠိဖိန့ၣ် တဝီသးပှၢ်ဟဲဃီၤပြီပြီပြီတၢ်တဲအီၤဖိဒိၣ် ဟဲ တၢ်အံၤတၢ်ဘူၣ်ဂ့ၤတမံၤနၤဒ်တဲ တဘျီန့ၣ် ဝဲတဝီသးပှၢ်လဲၤစံၣ်ဂီၤတူတူဝံၢ်ဂဲၤထၢၣ်န့ၣ် အိၣ်တၢ်အံၤဘၣ်ဒိဖးနးညါဝဲဖိဒိၣ် ဘၣ်ဒိနးဒုးနးနးတၢ်တဲအီၤဖးတံၢ် အိၣ်ဒီးပှ့ၤတၢ်ဒုးယီၢ်ပသ့ထုးဒီးသးနါပှၢ်ဒီး ကသးဘူၣ်တထီၣ်ဘးဘၣ်ဒီး ယီၢ်ဒီးတစုထံၣ်န့ၣ် ပှ့ၤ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  ကိးအူကိးဖးကၠီဒီးအစုမဲာ်န့ၣ် တမ့ၢ်လၢဝၤဘၣ်ဆၣ်န့ၣ် တၢ်ဘၣ်ကွၢ်န့ၣ် ပှၤ လဲၤမၤညါသွဲနၤ တၢ်ဘျုးတၢ်ဘျုးတၢ်ဒိးဖးတံၢ်ဧၢ မ့တမ့ၢ်လၢသုဟဲမၤစၢၤဘၣ်ဒီး ဝဲနၤသးသံညါသ့ တဘျီညါအံၤ ဝ့ၢ်ဒီးဘီသိၣ်ဝံနၤဒီးအိၣ်ပၠးခံဒု ခီၣ်ထံးယဆိကမိၣ်သးအိၣ်တဒုလီၤ တၢ်ယတၢ်အိၣ်ခံဒုညါဒီး တဘျီန့ၣ် တဝီသးပှၢ်တၢ်တဲအီၤ တမ့ၢ်လၢသးမၤစၢၤနၤဘၣ်တဲဝဲဒၣ် နဖးတံၢ်မိၤဆိဖးဒိၣ်လၢန့ၣ်တဂၤဟီ တဝီသးပှၢ်တဲကတၢၢ်န့ၣ် ကွၢ်ဃီလၢမိၤဆိဖးဒိၣ်လံန့ၣ်, မိၤဆိဖးဒိၣ်ဒီးတဟဲလၢအဝဲသ့ၣ်သ့ၣ်ခံဂၤအိၣ်ဘၣ်, အတၢ်လဲၤကွၢ်တၢ်လၢဘီသိၣ်အတၢ်သံခံဒုန့ၣ်အိၣ်န့ၣ် လဲၤဆဲးကွၢ်တၢ်ဃဲ ဃဲဃဲဃဲနၤဧၢ. တဘျီန့ၣ်ဒီး တၢ်ပိာ်ခွါန့ၣ်ဒီး မိၤဆိဖးတကိးန့ၣ် ကွၢ်တဝီသးပှၢ်မ့ၢ်သးန့ၣ် အ့ၣ်အ့ၣ်တၢ်တဲဖါတံၢ်, နဟဲဘၣ်အံၤချုးဆၢချုးကတီၢ်မးနၤ တၢ်ဘျုးလီၤ. ဘၣ်ဒီးသးမုၢ်နံၤဒုးတထီၣ်ဘးဒံးဘၣ်နၤဧၢ လၢသးသံန့ၣ်, တၢ်မၤဒုးသးသူၣ်ဟဲက့ၤဃိဒီး ကသါဟဲက့ၤဃိဒီးတဆံးဘၣ်, ဘီသိၣ်ခံဒုသံဒုး တၢ်အၢတၢ်သီဒုးလီၤမၢ်ကၠီလံ. တၢ်မၤလီၤကမၢမးယၤဒီးဖျီနတၢ် နသုဟဲတုၤမးလၢမုၢ်နၤတၢ်ခံးဒီး နသုဟဲလူၤသး ဘၣ်တၢ်ဟီလဲၣ် ဒီးလၢမုၢ်နၤတၢ်ခံးကဲ တၢ်ဂ့ၢ်တၢ်ကျိၤန့ၣ်ဒ်အံၤ တၢ်တဲအီၤဖိဒိၣ်, ဘၣ်မနုၤဃိလဲၣ် တၢ်လၢမဟါကိးမုၢ်ဂီၤခီ, ဖဲဒၣ် နတကိးခွါန့ၣ် ခးဝဲဒၣ်ဘီသိၣ်ဒုန့ၣ် နလူၤပျးဘီသိၣ်ခံန့ၣ် ပဟဲလူၤပျးနခံလၢန့ၣ်က့လံ. တၢ်မၤဟဲလူၤဟဲလူၤဟဲလူၤဘိဘိလီၤ တၢ်တဲအီၤ, ပတရီကဒးတၢ်န့ၣ်တဲဘၣ်. ဟဲလူၤ ဟဲလူၤဟဲလူၤပျးနခီလီၢ်ဒီးဘီသိၣ်ဒုန့ၣ်ခီလီၢ်န့ၣ်, ထိဒီခိၣ်လၢပှၢ်ဖးဒိၣ်ပှၢ်ဖးသူလၢတကပၤဒီး, သးနာ်ကသ့ၣ်သးတဟဲတုၤဘၣ်နီတဘျီဘၣ်လၢတကပၤန့ၣ်, နၢ်ဟူလၢမံၤပှၢ်ဖးသူပှၢ်ဖးသူလီၤ. တၢ်မၤပှၢ် သးကွၢ်ဒီးလီၤကုလီၤကညီၤအံၤ ပှၢ်တဘ့ၣ်တမ့ၢ်ဒ်သိးပှၢ်မုၢ်ဆ့ၣ်မုၢ်ဂီၤဘၣ်. လၢတၢ်ဂ့ၢ်ဒ်န့ၣ်အဃိဒီး, ပလၢဒိၣ်ဖုခံဂၤဒီး ပလၢဖါတံၢ်ခံဂၤန့ၣ်, တချုးမုၢ်လီၤနုာ်လၢကစၢၢ်ကျါန့ၣ် ကဘၣ်လူၤဆ့မၤဆ့န့ၣ် ပဟဲတုၤဖဲဒီး, ပထီၣ်မံၤဝဲလၢသ့ၣ်ခံဆိဝဲကဲ ပဒွးလၢမုၢ်မ့ၢ်ဝါထီၣ်တုၤမးဒီး ပကလဲၤလူၤပျးကဒီးနၤ. ဘၣ်ဆၣ်သနာ်က့န့ၣ် တၢ်န့ၣ်တၢ်ဘူၣ်ဂ့ၤ နအိၣ်ဒၣ်ဖဲတနုာ်လီၤလၢပှၢ်ယိၤပူၤဒံးဘၣ်, အိၣ်ဒၣ်ဖဲတၢ်ဖဲတခွ့တခွါန့ၣ်, ကျိပာ်အိၣ်ဒီးဆဲးတဲာ်ဖဲန့ၣ်ဒီး ပနၢ်ဟူမး ပနၢ်ဟူန့ၣ်ဒီး ပတဲလိာ်သးလၢနဖါတံၢ်မိၤဆိဖးဒိၣ်န့ၣ် နံၤနူၤနံၤနူၤ ပကဘၣ်လဲၤလူၤနၤလၢအချ့လီၤဆိလီၤ. ဒီးကျိပာ်အိၣ်ဒီးဆဲးတဲာ်ယဲဒ်တၢ်အၢတၢ်သီကဘၣ်အိၣ်, လၢတၢ်ဂ့ၢ်ဒ်န့ၣ်အဃိဒီး, ပှၤဘိၣ်ဘိၣ်တစံၣ်လီၤယဲဘၣ် တၢ်လၢမုၢ်နၤတၢ်ခံး မိၤဆိတၢ်သိၣ်တၢ်သီ, တၢ်မၤဒီး ပာ်ဒီးဖါတံၢ်လၢတဂၤဒ်သးသးဆူၣ်ဖးဒိၣ်, အဃိန့ၣ် ပခံဂၤန့ၣ် ပဟဲစံၣ်လီၤဝဲန့ၣ် ပခိးကနၣ်န့ၣ် တၢ်ကျိပာ်အိၣ်ဒီးတမီၢ်ညါယဲဘၣ်. အဃိန့ၣ်ဒီး ပဟဲ ဟဲဒီးဒ်သိးနထံၣ်အသိးန့ၣ် ပဟဲထံၣ်ဒီး ဘၣ်ဆၢဘၣ်ကတီၤထီၣ်လၢဘီသိၣ်တဒုကအ့ၣ်နၤယဲလီၤ. အဃိန့ၣ် နဖါတံၢ်ခးတထံၣ်ဒ် အီၣ်သးဖၢမၤစၢၤပှဲၤ နဖါတံၢ်ကျိတခိၣ် သီၣ်ကဲလီၤဖျးယဲဒီး အကျိန့ၣ်ကျိတပျံၤဘၣ် ကျိန့ၣ် လီၤဆီဒီးမိၤဆိကီၢ်သးဝးကျိယဲမးနီၤ, ပှၤသီၣ်တထံၣ်ဒ် ကဲသူၣ်လီၤလီၤဖျးနီၤ, တဲကတၢၢ်ဒီး မိၤဆိဖးဒိၣ်န့ၣ် ဟဲက့ၤဃီန့ၢ်ကမူကမူ ကဲဒၣ်တၢ်ဒိၣ်ဖုတဝီသးပှၢ်, ပှၤဘၣ်ဒီးပဟဲတဘျီညါယဲတစိယဲဘၣ်နၤဧၢ တၢ်တဲအီၤ, ဒီးတဝီသးပှၢ်တဲအီၤ, နတၢ်ဒုးတစိဘၣ်လီၤ နတဲဘၣ်ဘၣ်လီၤ, တကျၢၤပလဲၣ်နၤ, နထံၣ်ယၤလဲၣ်န့ၣ်, ဘီသိၣ်ဖးဒိၣ်ခံဒု, တၢ်ကဘၣ်လ့ၣ်ပာ်ဒီး တၢ်သူဖးဒိၣ်သၢဒု ဘၣ်ပိာ်, ဘီသိၣ်မဲဒီးအပှ့ၤဂ့ၤယဲ, ဘီသိၣ်ဘ့ၣ်ဒီးအပှ့ၤဂ့ၤယဲ, ဘီသိၣ်ဃံဒီးအပှ့ၤဂ့ၤ, ဒီးတၢ်သူအဘ့ၣ် တၢ်သူ တၢ်သ့ၣ်ရဲၣ်တၢ်ပှ့ၤဂ့ၤလဲၤလဲၤလီၤ, ဟဲနကသ့ၣ်တဟဲကလီဘၣ်ဘၣ် တဟါမးလၢခ့ပူၤလၢပှၢ်ပူၤတၢ်အံၤ 4 နံၣ် 5 နံၣ်, လီၤတိာ်ညါယၤသုနၤတၢ်အံၤဒုး, ကဲကဲကဲ ဖိဒိၣ်, နဲနဘၣ်ဒိဘၣ်ထံးဖးရၤညါယၤဒ်ဒဲး, ပှၤဘၣ်ဒိထဲန့ၣ်တလၢၤဖါတံၢ် ဆ့ၣ်နီၤအိၣ်ဘှံးအိၣ်သါက့ၤတဖျၢၣ်ဖိဆ့ၣ်မၤသး, ဂံၢ်ဘါဟဲက့ၤထီၣ်တစဲးဖိနၤဧၢ, ပလီၤ, ကက့ၤကကိးဒံး မၤမ့ၢ်ပ့ၣ်န့ၣ်, လိၣ် ထုးယဲယီၤနသးရ့ မၤစၢၤဖါတံၢ်ဒံး, ဒ်အိၣ်တက့ၤမုၢ်ကဝါထီၣ်လီၤ ကဲ ဒိၣ်ဖုတဝီသးပှၢ်, ပှၤကိးလီၤကါလီၤဘီသိၣ်ထီၣ် ပကဟံးန့ၢ်အဘ့ၣ်ဒီး အဝဲဒၣ်တၢ်သူဘ့ၣ်သ့ၣ်ရဲၣ်န့ၣ်, ဒီးအဃံအကွဲဒီးအမဲသ့ၣ်ရဲၣ်န့ၣ် ပကက့ၤဆါတၢ်တီ ကန့ၢ်စ့တဘျုးဘၣ်နၤဧၢ, မ့ၢ်ဘၣ်တဲတၢ်ကတိၤလၢာ်ဒ်သၢဂၤဒ် အီၣ်တူၢ်န့ၢ်ဘျုးလါနၤဒီး အီၣ်မ့ၢ်သ့ထီၣ်ပှၤလၢအနံၤ, ကဲကဲကဲ မ့ၢ်ဖျဲၣ်မ့ၢ်ဖျဲၣ် ပှၤတဲကတၢၢ်န့ၣ်, အီၣ်ခံဂၤသၢန့ၣ်ဂဲၤထၢၣ်လံ, နၤကိးအဝဲဒၣ်နၤ, တဲဝဲနၤလဲၤအဘ့ၣ်ယၤလဲၤဘ့ၣ်လံန့ၣ်, ကိးလီၤကါလီၤဖဲန့ၣ်, ပှၤ မ့ၢ်တဲလၢဖုၣ်န့ၣ်ဒီး ပၢၢ်တုၤညါလၢမုၢ်ဝါထီၣ်နၤ, မုၢ်ဝါထီၣ်ဖဲန့ၣ်တုၤလီၤန့ၣ် 7 နၣ်ရံၣ်ဘျဲၣ် 8 နၣ်ရံၣ်န့ၣ် ပှၤ မုၢ်အတၢ်ကပီၤလီၤလံ, မုၢ်အတၢ်ကပီၤလီၤန့ၣ် ပှၤခံဂၤသၢဂၤန့ၣ် တပျုာ်တပျုာ်တုၤပှၢ်တၢ် လၢန့ၣ်သၢဝဲဒၣ်တၢ်သူသၢဒု, ဒီးဘီသိၣ်ခံဒု ဖးဒိၣ်လဲၤလၢလၢဒီး ပှၤဘၣ်မၤတၢ်ဆၢကတီၢ်ယဲၢ်တကဲး တုၤလၢနၣ်ရံၣ် 10 အတၢ်ဝံၤညါယဲၢ်လၢနၤ, တုၤလၢဝံၤလီၤန့ၣ် မၤပာ်ဝဲမူးမူးနီၢ်နီၢ်န့ၣ် ထူတက့ၢ်ထီၣ်ဝဲဝံၤလီၤဒီး ဝဲဟဲက့ၤနၤ ပှၤနၤ, ဟဲက့ၤဟဲက့ၤ, ဟဲက့ၤဟဲက့ၤတလၢထီၣ်က့ၤ ဖဲပှၢ်ဖးသူတဘ့ၣ်န့ၣ်ဘျီဒီး, အီၣ်မ့ၢ်မိၤဆိဖးတကိးန့ၣ် ကွၢ်ထီၣ်ဝဲဒၣ် မိၤဆိဖးဒိၣ်န့ၣ် ပှၤနၤ တၢ်တဲအီၤဖါတံၢ်ဧၢ, တၢ်ဘျုးလီၤနၤ တၢ်တဲအီၤတံၢ်, ခံမံၤတမံၤန့ၣ် ပှၢ်သုမ့ၢ်တဟဲချုးဆၢချုးကတီၢ်သးသံနၤ, ဟ့ တၢ်တဲအီၤဖိဒိၣ် လိၣ်တၢ်ဘျုးဖါတံၢ်ဘၣ်, ခံမံၤတမံၤဒ်န့ၣ်, နၤနာ်က့သ့ၣ် နမ့ၢ်ဒၣ်ပှၤလၢအဖျဲးလီၤ ဒ်တဲ မ့တမ့ၢ်ပှၤလၢအဖျဲးဘၣ်ဒီး ဖါတံၢ်န့ၣ် ကဖျဲးဖဲလဲၣ်ဖျဲးဖျဲးဒီး တမ့ၢ်လၢဟဲလူၤနၤချုးခံဘၣ်. လၢတၢ်ဂ့ၢ်ဒ်န့ၣ်အဃိဒီး နမၤစၢၤလီၤနကစၢ်သးအဃိန့ၣ် ဖးလီၤပတြၢၤညါ တၢ်တဲအီၤ. မ့ၢ်ဒ်မ့ၢ်ယဲ ဘၣ်ဆၣ်သနာ်က့န့ၣ် ပှၤမ့ၢ်ပှၢ်ဖးသူဘ့ၣ်လၢခံဒ်သးတဟဲနီတဘျီဘၣ်နၤ. ခါခါသးဟဲဒၣ်တဘျီနာ်က့သ့ၣ်အံၤန့ၣ် မ့တမ့ၢ်တၢ်ဂ့ၢ်တၢ်ကျိၤရ့မ့ၢ်တဒိၣ်သးတဟဲလူၤယဲၢ်ဘၣ်. သးတဟဲနီတဘျီဘျီမး သးသ့ၣ်ညါလၢပှၢ်တဘ့ၣ်တၢ်လီၢ်ဆူၣ် မိၤဆိဖးဒိၣ်တၢ်တဲအီၤ တၢ်လီၢ်တခါဒ်တၢ်လီၢ်ဆူၣ်နၤ တၢ်တဲအီၤဖိဒိၣ်. မ့ၢ်သ့မ့ၢ်ဘၣ်ဒီးစ့ၢ်ပလဲၤ မ့ၢ်သ့စ့ၢ်ပလဲၤ ဖါတံၢ်ဒ်ဟဲဘၣ်တဘျုးဘျုးသး မ့မ့ၢ်လၢဖါတံၢ်ဂီၢ်ဒီးတၢ်ဂ့ၢ်ကီတအိၣ်ဘၣ်. ဖါတံၢ်န့ၣ်လၢညါန့ၣ် ဟဲဘၣ်တစှၤဘျီဘၣ်. ဟဲဘၣ်နာ်က့သ့ၣ်န့ၣ် ဘၣ်မ့ၢ်လၢလီၤတိာ်လီၤကးလီၤ. ဟးဃုအီၣ်ဃးက့ၤတၢ်လၢကၢ်ဃၢၤ မ့ၢ်တဘၣ်ကြီကြီဘၣ်န့ၣ် ဖါတံၢ်န့ၣ်ဟဲနုာ်လီၤဖဲတဘျီတဘျီ. ဟဲနုာ်လီၤတဘျီဘျီန့ၣ် ဝၤသ့ရဲၣ်ဖါတံၢ် ခီၣ်လီၢ်လဲၤလဲၤ ဖါတံၢ်အ့ၣ်လီၢ်လဲၤလဲၤလၢတၢ်တဲ ပှၤဝဲတဲ တဝီသးပှၢ်နံၤ အဝဲနံၤနံၤ ကမူၣ်ကမူၣ်သၢနံၤ က့ၤတဲ က့ၤတဲ က့ၤတဲန့ၣ် မ့ၢ်တဲလၢပှၤန့ၣ် က့ၤတုၤမးဖဲကစၢ်ဒူကစၢ်တဝီန့ၣ် က့ၤတုၤလီၤဖဲကစၢ်ဒူကစၢ်တဝီန့ၣ် ပှၤထံၣ်ဝဲသ့ၣ်သ့ၣ်သၢန့ၣ် ဟဲက့ၤကၠီၤဒီးဘီသိၣ်အဘ့ၣ်ဖဲန့ၣ် ဘီသိၣ်ခါဆူၣ်ဧါ ဘီသိၣ်မဲဧါ ဘီသိၣ်ဃံဧါ မ့ၢ်တၢ်သူဘ့ၣ်ဧါ မ့ၢ်သ့ၣ်ညါဘၣ် ဘၣ်ဂီၢ်ပြးနၤဧၢ ပှၤလီၤကမၢလီၤကမၣ်အံၤနၤ. တဘျီန့ၣ် တဝီသးပှၢ်န့ၣ် တဲပၠးက့ၤ စ့ပၠးက့ၤ ပှၤဒူဖိတဝီဖိလၢ တၢ်အၢတၢ်သီဒုတအိၣ်လၢၤဘၣ်. ခံမံၤတမံၤ ဘီသိၣ်ဝံၤနၤန့ၣ် တမ့ၢ်လၢအိၣ်တဒုဘၣ် တၢ်န့ၣ်ခံဒု အဃိန့ၣ်ဒီး က့ၤကၠီၤဒီးလံ ပၣ်ဃးဒီးလၢပကတဲမး တၢ်သူအဘ့ၣ် တဘျီန့ၣ် တၢ်တွဲဟဲက့ၤအိၣ်ဒီးဖဲန့ၣ်တယံာ်တမီၢ်န့ၣ် လၢန့ၣ်တဂၤဒီးတၢ်ပူၤလီၢ်ပူၤတ့ၢ်ဘျါတဘျီန့ၣ်န့ၣ် ခံဂၤသၢန့ၣ် လဲၤလီၤလၢသဝီဖးဒိၣ်န့ၣ် လဲၤလီၤတုၤဖဲသဝီဖးဒိၣ်န့ၣ် တၢ်တွဲဒၣ်ပှၤလဲၤဆါဝဲဒၣ်ဒုး သထ့သ့ၣ်မတၤကဲးယလီၤနၤဧၢ ဘီသိၣ်ဃံဧါ ဘီသိၣ်ခိၣ်သၣ်ဃံအဘ့ၣ်ဧါ မၤဝဲဒၣ် မၤဝဲတၢ်ကိးဝဲ မၤဝဲညီနုၢ်လီၤန့ၣ် မၤဘၣ်လီၤဒီး ပှၤန့ၢ်က့ဒီဒူၣ်နၤ ခံဂၤသၢဂၤန့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် နီၤလီၤသးတဂၤပှဲၤသီသီ တအါတစှၤဘၣ်. တဘျီန့ၣ် မ့မ့ၢ်လၢမိၤဆိဖးဒိၣ်ဒီး ပကတဲမိၤဆိဖးတကိးန့ၣ် ခံဂၤန့ၣ် ပှ့ၤပာ်ကျိချံပှၤသၣ်နၤဧၢ ကျိချံပှၤသၣ်န့ၣ် တၢ်မ့ၢ်အိၣ်ဒၣ်လၢကစၢၢ်ခိၣ်ကလိကျါန့ၣ် တၢ်ကျိချံတဖျၢၣ်ဖျၢၣ် နကဘၣ်ဃု လၢပှၤသၣ်သ့ၣ်နကဘၣ်မၤပှၤ တမံၤအညီယဘၣ် ပှ့ၤပာ်ဝဲဘျီန့ၣ် ပှ့ၤပာ်တၢ်အီၣ်တၢ်အီ ဆ့ကူဆ့ကၤကသံၣ်ကပၤမးနီၤ လၢအဝဲဒၣ်သ့ၣ်ဒူတဝီဃုတဘၣ်ဘၣ်သ့ၣ်ရၢန့ၣ် ပှ့ၤပာ်ဝဲဒၣ် တၢ်မ့ၢ်ကျိၣ်ဖိစ့ဖိဒီး စူးပာ်ဝဲဒုးအိၣ်ဒီဒိၣ်ညါက့ တုၤလၢဆါတၢ်ပှ့ၤတၢ်ပှ့ၤတၢ်ဝံၤလၢာ်လီၤဒီး ဟဲက့ၤလၢကစၢ်ဒူကစၢ်တဝီန့ၣ် ဟဲက့ၤအိၣ်ဒီးဖဲကစၢ်ဒူကစၢ်တဝီန့ၣ် စးထီၣ်ဖဲမုၢ်တနံၤဒီးခါဆူညါန့ၣ်ဒီး ပှၤဒူဖိတဝီဖိသ့ၣ်တနၢ်ဟူလၢတၢ်အၢတၢ်သီဟဲမၤတၢထီၣ်တလီၤတၢ်ယံၤဘၣ် မ့မ့ၢ်လၢကဆီမံၤသ့ၣ်တထံၣ်ဟဲလီၤနီတဘျီဘျီဘၣ် အိၣ်ဒီးဘီသိၣ်ဝံၤနၤခံဒုန့ၣ်လီၤ. ခဲန့ၣ် ပှၤစ့က့ၤဝံၤလီၤဒီး ပှၤဒူဖိတဝီအိၣ်ပှဲၤဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံဒီး အိၣ်ဃုာ်ကၠီဃုာ် အိၣ်ဃုာ်ကၠီဃုာ်လဲၣ် တဘျီန့ၣ် တၢ်တဲဖိလၢန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢမိၤဆိဖါတကိး မိၤဆိဖါတကိးလူၤဝဲဒၣ်ဘီသိၣ်ဝံၤနၤနီၤနီၤ တၢ်တဲဖိတဖျၢၣ်ဒုးကတၢၢ်ဝဲဒၣ်ဖဲလီၤ. အဃိန့ၣ် တဲဒၣ်မ့ၢ်ကမူၤကမၣ် လီၤတိၢ်လီၤတဲာ် တၢ်ကတိၤမ့ၢ်တဃံတလၤဘၣ်လၢသရၣ်သမါ သးဘုၣ်သီခါဖိဒိၣ်ကၠီလံၤဖီခိၣ်သ့ၣ်တဖၣ်မ့ၢ်အိၣ်ဘၣ်ဖုးဒီး ဝံသးစူၤနီၤနီၤ ဘၣ်မနုၤတၢ်တဲနာ်က့သ့ၣ် ပဂုာ်ကျဲးစၢးလၢပှၤကနၣ် ပတဲနာ်က့သ့ၣ်ဒ်သိးလၢပှၤကနၣ်ကမုာ်အဂီၢ်လီၤ. တဘျီခီဒီးလီၤတိၢ်လီၤတဲာ်အိၣ် ပတဲတၢ်လၢပျၢၤန့ၣ် တမ့ၢ်လၢပတၢ်ဆိကမိၣ်တုၤလီၤထီၣ်ဘးဘၣ်. တဘျီတခီၣ်ပပာ်လၢတၢ်လီၤနံၤ လၢတနီၤနီၤအဂီၢ်ဒီး ကဲဒၣ်တၢ်သးဟ့အိၣ်မးနီၤ အဃိန့ၣ် တၢ်မၤဂုာ်ကျဲးစၢးနၢ်ပၢၢ်တစဲးဖိ ပတဲလၢတၢ်အဲၣ်တၢ်ကွံဖီခိၣ်လီၤ. တမ့ၢ်လၢပတဲတရီတပါဘၣ် တမ့ၢ်လၢပတဲပကွၢ်တလီၤဝဲညီနီတဂၤဘၣ်. အဃိဒီးသုကနၣ်ဒီးပဲာ်ထံနီၤဖးမ့ၢ်သ့နီၤနီၤ ပဲာ်ထံနီၤဖးမ့ၢ်သ့မးဒီး ကနၣ်တၢ်လၢပျၢၤဒီးယၣ်သးအိၣ် အဃိန့ၣ် တၢ်တဟါညါဒ်ပတၢ်ဆၢကတီၢ်ဒုးလၢာ်ဒီးလံ. အဃိန့ၣ် စံးဘျုးစံးဖှိၣ်ဘၣ် ဘၣ်ဃးလၢသရၣ်သမါ ပုၢ်ဝဲၢ်နီၢ်ကၠီဖိဒိၣ်ကၢ်လံၤသ့ၣ်တဖၣ်နီၤနီၤ လၢသုကိးလဲၣ်တဂၤတဖျၢၣ်တဂၤတဖျၢၣ် သုကိးလဲၣ်န့ၣ်ဒီး ပ channel န့ၣ်သ့ၣ်လၢထီၣ်လဲၤထီမးက့လီၤနီၤနီၤ ဒီးသုဃုဘၣ်ဒီးညီက့ ပမ့ၢ်သ့ၣ်ညါလၢပှၤကနၣ်တၢ်ဖိဒီးကနၣ်တၢ်မုာ်အၢ တၢ်လၢပျၢၤတဖျၢၣ် ပှၤလဲၣ်တၢ် 7000 8000 လၢအကလးကလးဘျဲၣ်ဘျဲၣ် ပှၤနမ့ၢ်ကွၢ်လီၤန့ၣ် သူၣ်ဖှံသးဖှံနတဲတၢ်လၢပျၢၤသ့ၣ်မတၤ ပှၤသူၣ်ဖှံသးဖှံတဲလီၤနံၤတၢ်မုာ်တကဲးနီၤ ပှၤလဲၣ်မ့ၢ်စဲးလီၤတဘျီခီန့ၣ် နကွၢ်အၢ ဘၣ်ဒီးပှၤကနၣ်တမုာ်ယဘၣ် တဲတၢ်လၢပျၢၤန့ၣ် သူၣ်ဂံၢ်စၢ်သးဂံၢ်စၢ်ယဲန့ၣ် တဘျီခီဒီးဘၣ်ဆဲးလီၤသးကညီၤသးက့ ဒ်သိးပှၤကလဲၣ်န့ၣ် ပှၤမ့တမ့ၢ်မ့ၢ်တဆဲးလီၤသးကညီၤဘၣ် ပှၤတလဲၣ်ဒီး ဘၣ်တုၤလၢဘၣ်ဆံးလီၤမဲာ်ထံ ဟီၣ်ပှၤတဲနအ့ၣ်ဖိလိထီၣ်မးနီၤ ဘၣ်ဒီးပှၤကလဲၣ်ယဲလီၤနီၤနီၤ အဃိန့ၣ်ဒီး ဒ်လဲၣ်န့ၣ် တဟါညါပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဘၣ်ယပှဲၤပှဲၤလီၤ မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ တၢ်ဘျုးလီၤ.